ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်ဖိကိးဂၤဒဲးနီၤ, တၢ်တဟါညါဒုး ပတိၢ်လိာ်ကဒီးသးဒီး FS Karen History လံနီၤနီၤ, အဃိန့ၣ် ဟဲနီၤကၠါကဒီးတကဲဒီးလံနီၤ, အဃိန့ၣ် ဝံသးစူၤလီၤနီၤ, တၢ်တတီၤညါဒုး ဒ်သိးယတဲပာ်နသုအသိးလီၤနီၤ, တၢ်ဖံးတၢ်မၤအါဒုး ပတချုးတဒးဘၣ်ဒုး ဘၣ်နၢ်ပၢၢ်သးတကဲတမိၢ်ယံၤနီၤနီၤ အဃိန့ၣ်ဒီး ဘၣ်ဃးလၢသရၣ်ဖးလူၢ်သၣ်ဒီးဝဲဒၣ်မိၤဆိဖးတၢ်ဒိၣ်န့ၣ်နီၤ, ဝံသးစူၤနီၤ, ဒီပုၢ်ဒီဝဲၢ်ပှၤကနၣ်ဖိကိးဒ်နီၢ်ဂၤဒဲးနီၤနီၤ, အဃိန့ၣ် ပှၤကစၢ်လၢဆှၢန့ၢ်ယၤတဂၤန့ၣ်ဟီဒ်န့ၣ် ယအဲၣ်ဒိးတဲဒ်န့ၣ် အဝဲတချုးတဒါအါအါဘၣ်နီၤနီၤ, အဃိတၢ်ဆၢကတီၢ်ဃါဒုး တဂၤလၢတၢ်ဖံးတၢ်မၤဒုး နသ့ၣ်ညါတၢ်လီၤနီၤ, နအိၣ်လၢယိၤကီၢ် နအိၣ်လၢပယီၤကီၢ်ဒုး နဖံးအီၣ်မၤအီၣ်တၢ်ဃါဒုး မ့ၢ်တဘၣ်ဂီၢ်ဘၣ်ဒုး နကတဲတၢ်လၢပျၢၤဒီး အဝဲဒၣ်တၢ်ချုးတၢ်တချုးတဒါဘၣ်ဒီး ပမၤန့ၢ်ဆူၣ်လိာ်သးတသ့ယံၤဘၣ်နီၤနီၤ, အဃိန့ၣ် မ့ၢ်ဘၣ်ဃးလၢမိၤဆိတနၢ်ဝါအံၤန့ၣ်နီၤ, ပကပာ်ကဲက့ၤလၢသၢကူတကူလီၤ. ဘၣ်မနုၤဃိလဲၣ် ပှၤကစၢ်လၢညါတဂၤန့ၣ်ဟီဒ်န့ၣ် အဝဲတဲပျးန့ၣ် တဲဝဲဒၣ်လၢအဖုၣ်လီၤမးနီၤ, တဲဝဲဒၣ်န့ၣ်နီၤ, အဃိန့ၣ် အတၢ်အိၣ်ဒံးဖဲတၢ်ဘၢၣ်စၢၤန့ၣ် အကျိၤအကျဲန့ၣ် အိၣ်ဒံးဖးထီကံၣ်ဒံးတဲဝဲဒၣ်နီၤ, အဃိတမံၤတမံၤဒီး ပှၤကညီလၢကနၣ်မ့ၢ်မှံသ့ၣ်တဖၣ်ဒီး သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါ လဲၢ်ဘၣ်စၢၤဒ့တဂ့ၤနီၤနီၤ, အဃိန့ၣ်ဒီး ပှၤကညီလၢဟဲကနၣ်တၢ်အသီ ပှၤကညီအသီမ့ၢ်အိၣ်ဒံးဒီး အဃိန့ၣ်ဒီး နသုလဲၤကနၣ်လၢတၢ်လၢပျၢၤသ့ၣ်မတၤ တၢ်တဲလၢအလီၢ်လံၤန့ၣ်အိၣ်ဒံးဒီဒူၣ်ဒံးနီၤ, မ့ၢ်တကနၣ်ဘၣ်သ့ၣ်တဖၣ်န့ၣ်နီၤ, တနီၤနီၤတဲဝဲဒၣ် နသုတဲတၢ်ဒီး သရၣ်ကၠီၤတ့ သရၣ် အဝဲဒၣ်တၢ်သ့ၣ်တဖၣ်န့ၣ်ဒီး သးပ့ၤနီၣ်ဒါလီၢ်ခံလၢာ်နီၤနီၤ တဲဝဲဒၣ်, အဃိန့ၣ် နသုမ့ၢ်ကနၣ် နသုမ့ၢ်သးပ့ၤနီၣ်ဒါလီၢ်ခံဒီး နသုက့ၤကနၣ်ဒီးတဝီခံဝီပူၤလၢနီၤနီၤ, ဘၣ်မနုၤတလၢာ်က့ဒီးနီၤ, လၢာ်ဖဲ internet လဲၤဂၤန့ၣ် နသု အဝဲဒၣ် YouTube ကနၣ် free လီၤဒီးနီၤနီၤ အဃိတမံၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢမိၤဆိတနၢ်ဝါနီၤ, အကူဒုးသၢကူတကူနီၤနီၤ, ဘၣ်ဆၣ်သနာ်က့န့ၣ် ပကက့ၤတဲဒၣ်လၢလီၢ်ခံတစဲးဖိ, ဘၣ်သ့ၣ်သ့ၣ်ဒီးပတနီၣ်ဘၣ်အါအါဘၣ်နီၤ, ပှၤဖဲန့ၣ်ဆၢကတီၢ်ခါနီၤ အဝဲဒၣ်မိၤဆိတနၢ်ဝါဒီးမိၤဆိဖါတံၢ်တဂၤန့ၣ်မးနီၤ, တဘျီန့ၣ် ဘီသိၣ်တဒုန့ၣ်သံဘျီဒီး အဝဲသ့ၣ်သ့ၣ်န့ၣ်ခံဂၤန့ၣ် ခွဲးလီၤက့ၤသးန့ၣ်နီၤ, ခွဲးလီၤက့ၤသးလီၤဒီးဝဲ တဘျီန့ၣ် အဝဲမ့မ့ၢ်လၢအဝဲဒၣ်ဘီသိၣ်ကျးလါတဒု ထွံၣ်ဖးဘီတဒုလၢမိၤဆိတနၢ်ဝါန့ၣ် အဝဲသ့ၣ်န့ၣ်ဟဲက့ၤဝဲဒၣ်န့ၣ်နီၤ, ဟဲက့ၤ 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 ဟဲက့ၤနီၤ, ဟဲက့ၤတုၤဝဲတၢ်လူၢ်ဖးထီတလူၢ်လီၤန့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သါဝဲတခါန့ၣ်တဖျါနီၤနီၤ, ဆ့ၣ်နီၤအိၣ်ဘှံးအိၣ်သါန့ၣ်နီၤ မိၤဆိတနၢ်ဝါဒီးထွံၣ်ဖးဘီဒီးဝဲဒၣ်ဘီသိၣ်တဒုန့ၣ်နီၤ ဆ့ၣ်နီၤအိၣ်ဘှံးလီၤန့ၣ် မ့ၢ်မိၤဆိတနၢ်ဝါန့ၣ် ကွၢ်ဝဲလၢဘီသိၣ်တဒုန့ၣ် အခီၣ်ကပၤန့ၣ်နီၤ, အတၢ်သွံၣ်လီၤလီၤဃးလၢအတၢ်ဘၣ်ဒိတၢ်ဘၣ်မနုၤအတၢ်အ့ၣ်လိာ်သးလၢဘီသိၣ်တၢ်လီၤတဲာ်ယွၤလ့ခိၣ်ညါန့ၣ် တၢ်ဘၣ်ဒိဖးနးယၤသၢဆိကမိၣ်နီၤ, တဘျီလဲၤလီၤကီၢ်အတၢ်န့ၣ်ထိဘျိညါယံၤနီၤ အတၢ်သွံၣ်လီၤပျၢ်ဒ်သိးကိၣ်အူကိၣ်ဖးယါ, တဘျီတနၢ်ဝါန့ၣ် ထုးထီၣ်ဝဲတၢ်ကံးညာ်လၢအထၢၣ်ပူၤန့ၣ်နီၤ, တဘျီန့ၣ် ဘိၣ်တံၢ်န့ၢ်ဝဲဒၣ်နီၤ, ဘိၣ်တံၢ်နီၤ မ့ၢ်လၢထွံၣ်ဖးဘီတဒုန့ၣ် ကွၢ်ဝဲဒၣ် မ့ၢ်ဒီးသူၣ်ကိၢ်သးဂီၤဒၣ်လၢ ဘီသိၣ်ကျးလါတဒုန့ၣ်အဂီၢ်က့နီၤ အဝဲဟဲက့ၤကျၢၤက့ၤက့ၤက့ၤယံၤနီၤ, တနၢ်ဝါတဲခဲလၢာ်ဖးဘီ, နဘၣ်မံၤမံၤယါတၢ်တဲအီၤ, ဘၣ်ဒီးဝဲ စံၣ်ဝဲဝၤဃဲန့ၣ် ခံထံၣ်သးထံၣ်မၤဝဲဒၣ် မၤဒၣ်ခဲန့ၣ် ခံထံၣ်သးထံၣ်လီၤဂာ်ဒ်သိး အဲၣ်ဒိးတဲပျးဝဲဒၣ်လၢတဘၣ်နီတမံၤဘၣ်သၢနီၤ, တဘျီတနၢ်ဝါန့ၣ် အဝဲသ့ၣ်အိၣ်ဘှံးနီၤ အိၣ်ဘှံးန့ၣ် အိၣ်ဘှံးတဖျၢၣ်ပူၤလီၤဒီး တနၢ်ဝါတဲကဲ မ့ၢ်နသုခံဒုအိၣ်ဘှံးအိၣ်သါဘျဲလံတၢ်တဲအီၤ, မ့ၢ်အိၣ်ဘှံးအိၣ်သါမ့ၢ်ဘျဲဒီး ပကဖျီကဒီးဆူညါလီၤ ပကဘၣ်က့ၤဒီးလီၤ တဲဝဲဒၣ်, ပှၤတဘျီန့ၣ် တၢ်ဘီသိၣ်တဒုန့ၣ်နီၤ ထွံၣ်တဒုန့ၣ် ဂဲၤထၢၣ်ချ့မးနီၤ တဘျီက့ၤဝဲလၢတၢ်မဲာ်ညါနီၤ, ဒ်သိးလၢညါပူၤကွံာ်အသိးန့ၣ်နီၤ အဝဲသ့ၣ်သ့ၣ်န့ၣ် ကွၢ်နီၣ်ဘၣ်ကျဲဘၣ်လၢာ်လံဒီး တဘျီန့ၣ် အဝဲသ့ၣ်န့ၣ် ဟဲက့ၤဝဲန့ၣ်နီၤ ထွံၣ်ဖးဘီလၢဘီသိၣ်က့ၤဝဲလၢတၢ်မဲာ်ညါန့ၣ်, တဘျီထွံၣ်ဖးဘီန့ၣ် က့ၤတၢ်မဲာ်ညါတကၠီၣ်ဖိန့ၣ် မၤသီၣ်အကလုၢ်တထံၣ် ဒ်သိးကစၢ်န့ၣ် ကနၢ်ဟူဝဲတၢ်မဲာ်ညါ တၢ်အိၣ်ဖဲတၢ်မဲာ်ညါမးနီၤ, တဘျီန့ၣ် အဝဲက့ၤ က့ၤက့ၤတၢ်ဆၢကတီၢ်ဒ်လဲၣ်ဝဲန့ၣ် တနၣ်ရံၣ်ခံနၣ်ရံၣ်လံနီၤ ဟဲက့ၤ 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 ဟဲက့ၤနီၤ, တုၤလီၤဒီးလၢကျဲလၢဝဲဒၣ်သ့ၣ်သ့ၣ်ဟးညီနုၢ်ဝဲလံနီၤ တုၤလၢကျဲသ့ၣ်ဟးညီနုၢ်လီၤ အဝဲသ့ၣ်န့ၣ် ဟဲက့ၤဒီး ဟဲက့ၤ ဟဲက့ၤတဖျၢၣ်ဖိနီၤ တနၢ်ဝါန့ၣ် နၢ်ဟူဝဲလၢတၢ်မဲာ်ညါန့ၣ် အထွံၣ်ဖးဘီဒုန့ၣ် တၢ်မၤသီၣ်နီၤ တၢ်မၤထီၣ်သီၣ်ဖဲဘျီဒီး ပှၤ မ့ၢ်အထွံၣ်ဖးဘီဒီးတၢ်ထံၣ်အမနုၤလဲၣ်နီၤ မၤလဲၤလိာ်ဝဲန့ၣ်, တဘျီတနၢ်ဝါန့ၣ် အဝဲဟဲဝဲန့ၣ် ဟဲဟဲတုၤဝဲဖဲ တၢ်ဝဲထွံၣ်ဖးဘီလၢဘီသိၣ်တတီၤန့ၣ်ဒ်အဝဲဖုဘၣ်ဆၢခိၣ်မဲာ်ချံလံကျိၣ်မးယံၤနီၤနီၤ, တၢ်ထွံၣ်ဖးဘီမၤဝဲဒၣ်ဂုၢ်သီဘျီဖးဒိၣ်တဘိနီၤနီၤ, ဂုၢ်သီဘျီဝဲဘိကနဲသးပှၤပိာ်ခွါတၢ်ခီက့ဒုၣ်ညါယံၤနီၤ, ဂုၢ်သီဘျီန့ၣ် အိၣ်လီၤဒိၣ်တနီၤယံၤနီၤနီၤ, ဒီးဖးထီနီၤ ဝဲတကၠီၤထီၣ်ကိးဒ် ဖးထီပျီၢ်နီၤ တုၤ ပမ့ၢ်တဲမး တကၠီၤတုၤမးသးလၢတနၢ်ဝါညါ ပှၤကညီတဂၤညါယံၤနီၤနီၤ, အဝဲလူၤဖျးဝဲဒၣ်ဘီသိၣ်တဒုန့ၣ် ထွံၣ်တဒုန့ၣ်နီၤ လူၤဖျးန့ၣ်ဆူၣ် ဆူၣ်နီၤ ပှၤဘီသိၣ်လၢထွံၣ်ခံဒုန့ၣ် ပလဲၤန့ၢ်ယံၤလီၤနီၤ, ပကတဲတဲမး တၢ်လဲၤခီဖျိဘၣ်ဃးလၢပလဲၤတပၤဒုးဘၣ်ဒီး ဖးဖျဲးညါခံဒုညါ မ့ၢ်တဲမးနီၤ, တဘျီမိၤဆိတနၢ်ဝါကွၢ်လီၤဒ် ကဲဒၣ် ဟ့ၣ် တၢ်အၢဝါ ထွံၣ်ဖးဘီ တဲဝဲတၢ်တဒုန့ၣ် ပလီၢ်နသး တဲဝဲဒၣ် တၢ်တဘိန့ၣ်ဒုး အဝဲတမ့ၢ်ဒ်သိးလၢ ဆၣ်ဖိကီၢ်ဖိဒ်သိးလၢညါအပူၤကွံာ် နသုဟးလူၤအီၣ်ဃူအီၣ်သ့ၣ်န့ၣ်ဖးတမ့ၢ်ဘၣ် တဲဝဲဒၣ်, ကံၣ်မ့ၢ်ယံၤ ကံၣ်မ့ၢ်ယံၤ တဲဝဲ တဘျီန့ၣ် အထွံၣ်လၢဘီသိၣ်ခံဒုန့ၣ်နီၤ ပှၤ ဝဲ ကညီၤတၢ်တထံၣ် မၤတၢ်တထံၣ်နီၤ ဂုာ်လၢခံဆိးလီၤ ပှၤ ဂုၢ်တဘိန့ၣ် ဖျါတဖျါ ဖျါတဖျါ ဝဲစီၣ်လဲၤလိာ်နီၤနီၤ, ဘၣ်မနုၤတနၢ်ဝါန့ၣ် သ့ၣ်ညါဝဲကစီဒီလီၤနီၤ, တၢ်လၢဂုၢ်သီဘျီအံၤန့ၣ် အစုၣ်အၢတအၢန့ၣ်နီၤ တုၤလၢမ့ၢ်ဖျါမးတထံၣ်န့ၣ် တကၠိၢ်ဖိန့ၣ်နသံလီၤနီၤ, အဃိန့ၣ် အဝဲသူၣ်ကိၢ်သးဂီၤဝဲဒၣ်လၢအဘီၣ်သိၣ်တဒုန့ၣ်အဂီၢ်ဒီး အထွံၣ်ဖးဘီတဒုန့ၣ်အဂီၢ်ယဲနၤနီၤ. အဃိတမံၤတမံၤဂ့ၤဘၣ်ဒီး ကွၢ်ဝဲဒၣ်လၢအထွံၣ်အတၢ်ခံဒုနီၤဒ်ဘၣ်ဒီး တဟ့ၣ်စိဝဲဘၣ်, ကဘၣ်မၤတုၤဝဲလၢဂုၢ်တဘိတၢ်သံမးလီၤ တၢ်သးကမုာ်နီၤနီၤ. တဘျီတနၢ်ဝါန့ၣ် တဲဒၣ်ကဲ, မ့ၢ်နသုခံဒုန့ၣ် ဒၣ်လဲၤစံၣ်လၢတၢ်မဲာ်ညါန့ၣ်ဒၣ် မ့ၢ်အဃၣ်လၢနသုအိၣ်န့ၣ်ဒၣ် အဝဲမ့ၢ်ဃၣ်ချ့သးကခးလၢကျိတဝဲဒၣ်. ပှၤထွံၣ်ဖးဘီဒီးဘီၣ်သိၣ်ခံဒုန့ၣ်နီၤ လၢကျိၤလၢကျဲတၢ်န့ၣ် ပတဲမး အတၢ်ကနၣ်ညါကျၢၤပၢၢ်လၢာ်ကၠီနီၤ တၢ်မၤ အတဲတၢ်တဘၣ်ဘၣ်တမံၤလီၤနၤနီၤ. ပှၤခံဒုန့ၣ် လဲၤစံၣ်လၢဂုၢ်သီဘျီမဲာ်ညါနီၤ. ဂုၢ်သီဘျီဒ်နသ့ၣ်ညါတဲ တၢ်လၢဂုၢ်တကလုာ်န့ၣ်နီၤ အအၢဒုးဖးအၢညါနီၤ. အဝဲသ့ၣ်သ့ၣ်န့ၣ် ကွၢ်တၢ်ဖဲအမဲာ်ညါ ကွၢ်တၢ်ဖဲအဒုၣ်ဒါလီၤနီၤ. အကပိာ်ကပၤတၢ်မ့ၢ်ဟဲသီၣ်နာ်က့သ့ၣ် အဝဲသ့ၣ်သ့ၣ်န့ၣ် အဝဲဒၣ်တကွၢ်ဘၣ်တခဲဘၣ်နီၤ. အဝဲသ့ၣ်သ့ၣ်န့ၣ် အဝဲကိၢ်ဂီၤတၢ်ဖဲပှၤမဲာ်ညါဖဲအဒုၣ်ဒါတခါန့ၣ်လီၤနီၤ. အဃိန့ၣ် အဝဲသ့ၣ်လဲၤဝဲတၢ်မဲာ်ညါတနၢ်ဝါန့ၣ် ပညိၣ်ကျၢၤကဲ ပလဲၤတၢ်ကပၤထံး ပလဲၤတၢ်ကပၤထံးတၢ်တဲအီၤ. ပှၤထွံၣ်ဖးဘီဒီးဘီၣ်သိၣ်တၢ်အိၣ်ဝါတဒုန့ၣ်နီၤ. ပှၤဘျီန့ၣ် ဝဲညိလၢတၢ်ကပၤထံးနီၤ. လၢညိတၢ်ကပၤထံးန့ၣ် တနၢ်ဝါန့ၣ် ကျိပိလံနီၤ. ကျိပိတထံၣ် အဝဲရ့းလီၤခံခိၣ်သးနီၤ ဘျ့အဝဲဒၣ်လီၤကစၢ်ထူအူထူတကံသးဝဲန့ၣ် တဖျၢၣ်ဖိနီၤ. တဘျီနီၤဒုး အထွံၣ်တဒုလၢဘီၣ်သိၣ်တဒုန့ၣ် ဟဲက့ၤစံၣ်လၢကစၢ်အိၣ်နီၤ ဟဲက့ၤကျ့ၤကျိၤလၢကစၢ်အိၣ်နီၤ. တဘျီကွၢ်ကွၢ်ကွၢ်ဝဲ ဝဲဒၣ်ဂုၢ်တဘိန့ၣ်နီၤ တၢ်ဝဲခးဘၣ်ဃီဒီးဃ့ဒုးဖျိတဂၢၢ်ဒုး သံဝဲယလီၤနီၤနီၤ. တကၠိဖိန့ၣ် တၢ်သံနီၤ တၢ်သံလီၤဒီး အဝဲသ့ၣ် ထွံၣ်ခံ အဝဲတၢ်ဖိတၢ်လံၤခံဒု ဒီးမိၤဆိတနၢ်ဝါန့ၣ် ဟဲလီၤကွၢ်န့ၣ် ဟဲကဲလဲၣ်တဲဝဲဒၣ် နသုခံဒု နသုကမၤက့ၤယလီၤဒၣ်ဂုၢ်တဘိအံၤ မ့တမ့ၢ်ပက့ၤကၠီန့ၢ်ဝဲဒၣ်တံၤဒါဒီးစီၤကၠီဧါတဲဝဲဒၣ်. ဘၣ်မနုၤဃိလၢဂုၢ်တဘိအံၤ ကဲဒၣ်ပှၤကညီတၢ်အီၣ်ယလီၤတဲဝဲဒၣ်. ပှၤ တဘျီဒီးဝဲ ဘီၣ်သိၣ်တဒုန့ၣ် ထွံၣ်ဒုဘၣ်ဒီးကနၣ်ပၢၢ်တၢ်ယဲန့ၣ် တဘျီဝဲစံၣ်လံန့ၣ် တထံၣ်ကဲန့ၣ်န့ၣ် အဝဲမိၢ် လၢအဝဲဘီၣ်သိၣ်ဒုကညီ ပှၤကညီဝဲဒၣ်ယဲနီၤ ဘီၣ်သိၣ်ဒီးအကလုၢ် ဘီၣ်သိၣ်ကမ့ၢ်အကလုၢ်ဟဲဒုးသးမံၤအီၤတကဲးကဲးယလီၤနီၤ တၢ်မၤကဲဒီးဖီခံတဘၣ်တဒိၣ်ဘၣ်. တဘျီဒီး တနၢ်ဝါန့ၣ် ကျီတိာ်ဝဲဂုၢ်သီဘျီတဘိန့ၣ် အဃိတၢ်ဃ့လီၤဒီး အဝဲခူၣ်လီၤပာ်ဝဲဃဲနီၤ ခူၣ်လီၤဘၢယလီၤဒီး ဝဲပုၢ်နုာ်လၢထီၣ်ဘျီဝဲဟဲက့ၤဝဲန့ၣ်နီၤ. ဟဲက့ၤ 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 ဟဲက့ၤန့ၣ် ပှၤ တဘျီဒီးမုၢ်လီၤယီၤထီၣ်ယီၤထီၣ်လံနီၤ မုၢ်ဃ့လၢဖးထီလံနီၤ. အဝဲသ့ၣ်သ့ၣ်န့ၣ် ဟဲက့ၤန့ၣ် တၢ်တတီၤန့ၣ် ပကတဲမး ဘၣ်ဒီးလၢတၢ်စူၤခါနၤဧၢ နမၤသးတၢ်အၢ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 နီၤနီၤ. တဘျီန့ၣ် အဝဲသ့ၣ်ဟဲက့ၤ ဟဲက့ၤ ဘိးကတုၤဝဲတဝီဃၢၤန့ၣ် အိၣ်ထံဖိကျိဖိန့ၣ်တဘိယဲနီၤ ပှၤအထွံၣ်လၢအဘီၣ်သိၣ်ခံန့ၣ် ပှၤထံပှၤသူၣ်ဖှံသးဖှံနၤဧၢ. တဘျီတနၢ်ဝါန့ၣ် သ့ဃၢၤစုသ့ဃၢၤခီၣ်လီၤပျၢ်မဲာ်ပျၢ်နါဝံၤဘျီဒီး ကဲ ကိးဃီဝဲဘီၣ်သိၣ်တဒုန့ၣ်နီၤ. ကိးဃီဘီၣ်သိၣ်တဒုနီၤန့ၣ် ဝဲလၢထွံၣ်ခံဒုန့ၣ် အဝဲသ့ဃၢၤမၤကၠီက့ၤဝဲပျီအီၣ်လုၢ်ဝဲထံနိပူၤလီၤ ပှၤအတၢ်ယီၣ်ဖျါက့ၤဒီး ကဆှဲကဆှီနၤဧၢ. တဘျီန့ၣ် တနၢ်ဝါန့ၣ် ဘ့ၣ်လီၤက့ၤန့ၢ်ဝဲ အဝဲဘီၣ်သိၣ်တဒုန့ၣ် တၢ်က့ၤညါတက့ၢ်န့ၣ်နီၤ. မ့တမ့ၢ်တၢ်ပူၤလီၢ်အိၣ်ယဲန့ၣ် အဝဲတၢ်က့ၤညါမ့ၢ်အိၣ်ဘၣ်ကၠီယဲန့ၣ် အဝဲတၢ်ကအုၣ်ဒီး တဘျီဒီး အဝဲတၢ်ခံဒုန့ၣ် ဝဲလဲၤက့ၤလၢထံကျိဝၢ်ဝံၤလီၤ တဆဲးတပျုာ်သးဖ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 းဝံၤလီၤဒီးက့ၤဒီးလံနီၤ ခံသၢဂၤန့ၣ်နီၤ. အဝဲတၢ်ခံဒုလၢအကစၢ်တဒုန့ၣ် က့ၤဝဲနီၤ က့ၤ က့ၤက့ၤက့ၤ ဘိးကတုၤလီၤဝဲဒၣ်ဖဲ အဝဲဒၣ်စ့ၤကတီၢ်ထံးလီၤန့ၣ် ပှၤတဘျီညါဒီး ပကတဲဘၣ်ဘၣ်လၢတၢ်စူၤခါဒီး လၢစ့ၤဝံၤဒီးထံဖိနိဖိအိၣ်လီၤနီၤနီၤ ပှၤဒူဖိတဝီဖိတနီၤနီၤန့ၣ် ကတဲာ်ကတီၤတဘၣ်အခရၣ်ဖိအကျီၢ်ပနၢ်နီၤ လၢကဘၣ်ထဲဒၣ် ကဘၣ်ဖျးခီဘိန့ၣ်နီၤ. တဘျီဒီး ဝဲတနၢ်ဝါန့ၣ်က့ၤနီၤ က့ၤက့ၤက့ၤတုၤလၢဟံၣ်လီၤ ပာ်လီၤဝဲတၢ်ဘိတၢ်စၢၤ လဲၤက့ၤဝဲဆူးကူဆ့ကၤမူးမူးနီၢ်နီၢ်လီၤဒီး ဝဲကဖီတၢ်လီၤနီၤ. တချုးလၢဖီတၢ်ဘၣ်ဒီးန့ၣ် အဝဲဒၣ်တံၤဒါဒီးစီၤကၠီခံဂၤန့ၣ် အဝဲဟဲဟးလၢတနၢ်ဝါအိၣ်န့ၣ်နီၤ. ပကတဲမး ဘၣ်မနုၤဃိလၢတံၤဒါဒီးစီၤကၠီခံဂၤနီၤ အဝဲသ့ၣ်အဟံၣ်အဃီန့ၣ် အိၣ်တဘူးတယံၤလၢ အဝဲဒၣ်တနၢ်ဝါယံၤဘၣ်နီၤနီၤ. အဝဲသ့ၣ်ခံဂၤန့ၣ် ဟဲလၢတနၢ်ဝါအိၣ်ဆူၣ်ယံၤနီၤ. ကဝဲဖိဒိၣ် ဝဲဖိဒိၣ် မၤနီၤလီၤ မၤနီတမံၤလၢၤ ဖါတံၢ်ဟဲ လဲၤတၢ်ဟဲက့ၤဒံးခါလဲၣ်ဒီး အီ ကန့ၣ်တဲဝဲဒၣ် ကဲ ဖါတံၢ်ဟဲအိၣ်သကိးနၤစဲးဖိတၢ်တဲအီၤ ဟဲအိၣ်သကိးသ့ၣ်တဲဝဲဒၣ် ဒီး ဖါတံၢ်တဲအီၤဒီး မ့မ့ၢ်လၢအဝဲဒၣ်ဖါတံၢ်တံၤဒါတဲကဲလဲၣ်ဖိဒိၣ် နလဲၤဃုအီၣ်တၢ်တဘျီညါမ့ၢ် နဟဲက့ၤကၠီတၢ်ပာ်မံၤမံၤယၤ နီၤ ပာ်မၢၤဝဲဒၣ်တၢ်ဃိတၢ်ဃီၤဟါနၤ ညၣ်ကၢ်ပာ်မၢၤတဲဝဲဒၣ် ပာ်လၢဂုၢ် အဝဲဒၣ်ဂုၢ်သီဘျီတဘိတဲဝဲဒၣ် တၢ်ခံဒုမၤသးဘၣ်စံးဘျုးဘၣ် တၢ်ခံဒုမၤ အတၢ်မၤန့ၢ်သးတဲဝဲဒၣ် ပှၤနီၤ မ့မ့ၢ်လၢဝဲတံၤစီၤကၠီ ဘၣ်ပိာ်နီၤတဲဝဲဒၣ် နတၢ်ခံဒုဒုပှၤ ဘၣ်စံးဘျုးစံးဖှိၣ်ဖးဒိၣ်တဲဝဲဒၣ် ဘၣ်ဒီးနဂုၢ်တဘိဒုကဲ ဖိဒိၣ် နတၢ်မၢဖါတံၢ်မၤနးလ့ၤပံးဧါ ဘၣ်ဃးလၢလ့ၤပံးဒုဘၣ်ဒီး ဖါတံၢ်ကမၤန့ၢ်သုဒု သုအီၣ်ကဘၣ်ဝံၣ်တဲဝဲဒၣ်. အဃိန့ၣ် ဖါတံၢ်ဒုတပျးလၢၤဘၣ်န့ၣ် စက့လၢနမဲာ်ညါဖးယံာ်လံတဲဝဲဒၣ်. ဒီးမၤလၢဖါတံၢ်တဲနမၤမ့ၢ်မုာ်ဒီး တဘျီန့ၣ်နီၤ ပှၤဖါတံၢ်စီၤကၠီန့ၣ်နီၤ ကၠီထီၣ်ဝဲဂုၢ်တဘိန့ၣ်ဝံၤလီၤဒီး အဝဲလဲၤကၢ်လဲၤဃိဝဲန့ၣ်နီၤ ဃိဃိဃိဒီးဒီၣ်လီၤဝဲယဲၢ်ဝဲမၤဝဲမူးမူးနီၢ်နီၢ်န့ၣ်နီၤ ဘျီမၤတၢ်နၢမူသးထီၣ်ဝဲလၢသိဖ့တပၢၤပူၤန့ၣ်နီၤ ဆွါ ပှၤလၢပသဲဂီၤသၣ်ပသဲဝါသၣ်ကနၤ ပှၤနၢမူ နတဲလီၤတဂ့ၤနၤနီၤ ပှၤဝဲဖီထီၣ်ဝဲမၤထီၣ်ဝဲလံ တကၠိၢ်ဖိမံဘျီဒီး ဝဲဟဲက့ၤပာ်လီၤလၢတၢ်မဲာ်ညါန့ၣ် ဟံၣ်သလၣ်ပူၤန့ၣ်ဃဲနၤနီၤ. တဘျီဒီး မ့မ့ၢ်လၢတံၤဒါဒီး ကဲ ဖိဒိၣ် တမံၤတမံၤအိၣ်ခိးဖါတံၢ်ကၠိၢ်ဖိတဲဝဲ ကၠိၢ်ဖိဖါတံၢ်ဟဲက့ၤလီၤတဲဝဲ. တဘျီန့ၣ် တံၤဒါန့ၣ် လဲၤလီၤမၢ်တကၠိၢ်ဖိဒီး ဟဲက့ၤကၠီဒီးသံးတကိးနၤနီၤ. ပှၤသံးခိၣ်ထံတကိးဒီး သီသီယံၤနီၤ ဟဲက့ၤပာ်လီၤလၢအဝဲသ့ၣ်န့ၣ် အီၣ်သကိးအီသကိးနီၤ. တချုးလၢအဝဲသ့ၣ်အီၣ်အီဒံးဘၣ်ဒီး တနၢ်ဝါန့ၣ် ပျဲအီၣ်ဝဲဒၣ်အထွံၣ်ဒီးဘီသိၣ်ခံဒုန့ၣ် အဆၣ်ဝံၤမးနီၤ. ဝဲဆ့ၣ်နီၤတဲသကိးဒၣ် တဘျီန့ၣ် မ့ၢ်လၢအဝဲဒၣ်တ့ဒါရၤန့ၣ် သံကွၢ်ဝဲဒၣ် အဝဲဒၣ်တနၢ်ဝါန့ၣ် ကဲ ဖိဒိၣ် နလဲၤအီၣ်ပှၢ်တတီၤညါအံၤမ့ၢ် တၢ်နတိၢ်လီၤတၢ်သူၣ်ပိၢ်သးဝးမ့ၢ် တၢ်လီၤတိၢ်လီၤဆီအိၣ်ကၠိကၠိယီၤတၢ်တဲဖိဒိၣ် လီၤတိၢ်လီၤဆီန့ၣ်တဲတဂ့ၤ တဲဝဲဖါတံၢ် သးတၢ်ခံဒုဒီးတၢ်ဘိကသံသဒၣ်န့ၢ်သးတဲဝဲဒၣ်. တဘျီတ့စီၤကၠီဒီးတဲလဲၣ်ဖိဒိၣ် တၢ်ဒုးကဲထီၣ်သးလၢ တၢ်ခံဒုလၢတၢ်ကဲတမံၤတမံၤကဲတဲပျးဖါတံၢ်ယၤကသ့ယၤတၢ်တဲအီၤ. တဘျီအဝဲဒၣ်တနၢ်ဝါန့ၣ်တဲပျးအီၤတၢ်ဂ့ၢ်တၢ်ကျိၤန့ၣ်တဆီဘၣ်တဆီ တဆီဘၣ်တဆီ ဒီးလီၤကမၢကမၣ်ဒီးလဲၣ်တဲဝဲဒၣ်ဖိဒိၣ်နီၤ စီၤကၠီန့ၣ်တဲတၢ် ထွံၣ်ဒီးဘီသိၣ်ခံဒု ကဲဒီတမူဒီကိးဒီပုၢ်ဒီဝဲၢ်တကးဒံးဘၣ်န့ၣ် အဝဲသ့ၣ်ခံဒုန့ၣ် အ့ၣ်ဘီသိၣ်တဒုန့ၣ်နၢန့ၣ်နီၤ. တၢ်ဝဲဒုးဘၣ်ဒီးဖးလီၤကမၢကမၣ်ယၤ ဖးလီၤပတြၢၤယၤတဲဝဲဒၣ်. ပှၤ မ့ၢ်ဘၣ်ဖါတံၢ်ဒၣ်တဲအၢဒီး တၢ်ကဲထီၣ်သးယဲတနၢ်ဟူဘၣ်နီတဘျီယံၤဘၣ်နီၤနီၤ. တၢ်လၢဘီသိၣ်န့ၣ် ကဲဒၣ်ဆၣ်ဖိကီၢ်ဖိခဲလၢာ်အကျါန့ၣ် စီၤပၤနီၤ. ပှၤမ့ၢ်နၢ်ဟူတၢ်ဖိတၢ်လံၤ မ့ၢ်နၢ်ဟူအကလုၢ်န့ၣ် အါတက့ၢ်လၢပှၤပျံၤဝဲလီၤ. ဘၣ်ဆၣ်သနာ်က့ နတၢ်ခံဒုဒုး ဖးလီၤပတြၢၤယၤဖိဒိၣ်နီၤ. တဲကတၢၢ်လီၤဝဲအီၣ်ထီၣ်ဝဲသ့းတခွးလီၤ အီၣ်လီၤလ့ပ ဝံၤတပှၢ်နီၤ အီၣ်န့ၣ်တခွဲးလီၤလၢကၠိဖိန့ၣ် မူခိၣ်စူၤလီၤယဲနီၤနီၤ. မူခိၣ်စူၤလီၤလၢပှၤ အီၣ်သ့းဖဲညါန့ၣ် ပျီၣ်တလါနၤဧၢနီၤ. ဒ်သိးပှၤသူၣ်က့သးပှၢ်လၢညါန့ၣ် အီၣ်သ့းန့ၣ်သ့ၣ်ညါတၢ်လီၤနီၤ. အဝဲသ့ၣ်သ့ၣ်န့ၣ် အီၣ်လၢတၢ်ဖံးတၢ်မၤမ့ၢ်ဝံၤမး အီၣ်က့ၤတစဲးဖိတမှဲဝဲ တမ့ၢ်လၢအီၣ်မူကတၢၢ်လီၤနၤ အ့ၣ်လိာ်သးယၤအ့ၣ်လိာ်သးတမ့ၢ်ဘၣ်နီၤ. အဝဲသ့ၣ်န့ၣ် အီၣ်ဝဲတနီၤနီၤ တၢ်လၢသ့းန့ၣ်နီၤ. တနီၤနီၤပှၤသူၣ်က့သးပှၢ်တဲ တၢ်လၢသ့းန့ၣ် အဂ့ၤကသံလီၤနီၤ. နသုအီၣ်မ့ၢ်သ့န့ၣ် အကဲအဂ့ၤကသံလီၤ. နသုမ့ၢ်အီၣ်လီၤလူလီၤဘျၢၣ်ဒီး ကဲနသုတၢ်ဟးဂီၤလီၤမး မၤဟးဂီၤကဲလၢတၢ်သံတၢ်ပှၢ်သ့ၣ်အိၣ်လီၤ တၢ်သ့ၣ်တဖၣ်န့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ဆ့ၣ်နီၤအီၣ်ဝဲသ့းဒီးအီၣ်ဝဲလ့ပ့ၤဒီးဂုၢ်ဆၣ်နီၤ. မ့မ့ၢ်လၢအဝဲဒၣ် ဘီသိၣ်ဒီးထွံၣ်ခံဒုန့ၣ် ဆ့ၣ်နီၤကနၣ်ဝဲဒၣ် အဝဲကစၢ်တဲသကိးနီၤ. ဆ့ၣ်နီၤကနၣ်ဝဲသ့ၣ်န့ၣ် အီ တဲသကိး တဲသကိးတဖျၢၣ်ဖိဘၣ်လၢ 8 နၣ်ရံၣ် 9 နၣ်ရံၣ် မုၢ်ဟါတုၤလီၤဒီး ကဲ ဖိဒိၣ်တမံၤတမံၤဝဲဒီး စံးဘျုးစံးဖှိၣ်နၤဒိၣ်မးတဲဝဲဒၣ်. ပှၤအီၣ်ဘၣ်လၢနတၢ်ဟိ အဝဲဒၣ်တၢ်ညၣ်ကၣ်ဒီးအီၣ်ဘၣ်ယံၤ တဲဝဲဒၣ် လၢလ့ပ့ၤလၢဂုၢ်ညၣ်ဒီးအီၣ်ဘၣ်ယံၤတဲဝဲဒၣ်. အဃိတနံၤ အဝဲတမံၤတမံၤဝဲဒီး ဖါတံၢ်ကက့ၤဒီးပဲာ်ဝဲဒၣ် မုၢ်နၤတၢ်ခံးယီၤလၢတဲဝဲဖိဒိၣ်. အၢဒီးဖါတံၢ် တမံၤတမံၤတိၢ်လီၤခဲဂီၤတဲဝဲဒၣ်. တဘျီအဝဲသ့ၣ်ခံန့ၣ်က့ၤဝဲလံန့ၣ်နီၤ. တဘျီတနၢ်ဝါန့ၣ် ပာ်ဘၣ်တက့ၤတၢ်ဖိတၢ်လံၤလီၤဒီး အဝဲသ့ၣ်မံဝဲလီၤနီၤ. မံမံမံမုၢ်ဝါထီၣ်ကဒီးတဂီၤလၢတနၢ်ဝါန့ၣ်ဂဲၤထၢၣ်လံနီၤ. တနၢ်ဝါဂဲၤထၢၣ်လီၤ အဝဲတဲထံၣ်ဝဲထွံၣ်တဒုလၢဘီသိၣ်ဒုန့ၣ် တထံၣ်ဝဲလၢၤတၢ်နီၤ. အဃိဆိကမိၣ်နီတမံၤဘၣ် ဘၣ်မနုၤဃိလဲၣ် ဒ်သိးနီၢ်မုာ်အသိးန့ၣ် သ့ၣ်ခံဒုန့ၣ် အတၢ်ဟးလိာ်ကွဲတဘျီခီလီၤမၢ်ခံသီသီဟဲက့ၤအိၣ်လီၤဒံးဧါ. အဃိန့ၣ်ဘၣ်နီတမံၤဘၣ်. တဘျီန့ၣ်အဝဲဂဲၤထၢၣ်ဖီအီၣ်တ့ၤအီၣ်တၢ် ဖီအီၣ်မ့ၤဖီအီၣ်ထံဝံၤတဘျီဒီး ကသူဟီၣ်ဘီၣ်ဝံၤလၢာ်လံနီၤနီၤ. ဘၣ်ဆၣ်သနာ်က့ တၢ်လၢတနၢ်ဝါန့ၣ်နီၤ အအိၣ်ဒၣ်လၢအထွံၣ်ဘီသိၣ်ခံဒုန့ၣ် ကနၣ်ကသ့ၣ်ဂ့ၤ အတပာ်ကဲဝဲဒီးထွံၣ်တဘီသိၣ်ဘၣ် ပာ်ကဲဒ်သိးတမူတကိးဒီပုၢ်ဒီဝဲၢ်အံၤလီၤနီၤ. အဃိဒီးမ့ၢ်အီၣ်မ့ၤန့ၣ် အဝဲခိးဝဲအတၢ်ခံဒုန့ၣ်ယံလီၤနီၤ. မ့ၢ်အီၣ်ဝဲညၣ်န့ၣ် အတၢ်ခံဒုကဘၣ်အီၣ်ညၣ်ယံလီၤ. အီၣ်ဝဲပကတဲမးယလဲၣ် မ့ၢ်အီၣ်ကဘၣ်အီၣ်ဒ်သိးလီၤနီၤ. မ့ၢ်ဘၣ်နးတဘၣ်နးဒ်သိး မ့ၢ်ဘၣ်မုာ်ကဘၣ်မုာ်ဒ်သိးန့ၣ်ဧါ. အဝဲသ့ၣ်ပာ်ဆၣ်ဖိကီၢ်ဖိဘၣ်မနုၤ အိၣ်တၢ်အိၣ်လီၤအသးသမူတဖျၢၣ်အံၤလီၤဒံးဧါ. တနၢ်ဝါန့ၣ် အိၣ်ခိးဝဲတၢ်ခံဒုန့ၣ်နီၤ. အိၣ်ခိးဝဲတဖျၢၣ်ဘျီဒီး တၢ်ခံဒုန့ၣ်ဟဲက့ၤမီၢ်လီၤလၢကျါန့ၣ် ပှၤခံဒုဟဲက့ၤမီၢ်တနၢ်ဝါကွၢ်ကၠိဝဲ ပှၤအတၢ်က့ၤကၠီဒီး ဝဲဒၣ် ပဒဲမံၤတဂၤတဒုနၤဧၢ လၢကိာ်ပူၤန့ၣ်နီၤ. ပဒဲမံၤတဂၤဒုတၢ်ဖးဒိၣ်ဖိညါယံၤနီၤ ဖါတံၢ်ဖိညါန့ၣ် ဟဲက့ၤက့ၤတုၤဝဲဝဲဒၣ် အကစၢ်အိၣ်လီၤပာ်လီၤနုၤ အကစၢ်န့ၣ်ဃဲနၤနီၤ ကစၢ်ကဲ တဲဝဲဒၣ် တၢ်အၢဝါ ထွံၣ်ဖးဘီ သုလီၤဘဲလၢဒီး မ့ၢ်လီၤမ့ၢ်ဘဲပအီၣ်မ့ၤတခီတၢ်တဲအီၤ. ပှၤအဝဲသ့ၣ်ခံဒုန့ၣ် ပှၤ အဝဲစံၣ်ခွ့ခွါဝဲန့ၣ် ထံၣ်က့ၤထံၣ်နၤ တၢ်သူၣ်ခုသးခုနၤ တၢ်ကအီၣ်ဘၣ်မ့ၤကအီၣ်ထံနၤ. တချုးလၢအဝဲသ့ၣ်အီၣ်မ့ၤအီထံဘၣ်ဟီန့ၣ် တနၢ်ဝါန့ၣ် အဝဲဃိဝဲဒၣ်လဲၤဝဲဒၣ် အပဒဲခံဒုန့ၣ်အပှ့ၤန့ၣ်နီၤ. ဝဲဃိပာ်မၤဝဲစုၣ်တီၤဖးလၢအံသၣ်မူမူနီၢ်နီၢ်နီၤ ပာ်ထီၣ်ဖဲဝဲဒၣ်ဃ့ခိၣ်န့ၣ်နီၤ. တဘျီဝဲသ့ၣ်အီၣ်ဝဲမ့ၤန့ၣ်နီၤ အီၣ်မ့ၤအီထံဝံၤတဘျီဒီးကဲ အံၤဒု တၢ်တနံၤညါဒုတဲဝဲဒၣ် ပကဘၣ်လဲၤဒီးလၢဃုာ်ဒီးလီၤတဲဝဲဒၣ် ပကဘၣ်လဲၤဒီးလၢစ့ပူၤလီၤ တဲဝဲဒၣ် ဘၣ်လဲၤဖံးလဲၤမၤန့ၣ်တဲဝဲဒၣ် နသုခံဒုသုကလဲၤပျးသးခံလၢစ့ပူၤယၤ. ပှၤခံဒုန့ၣ် စံၣ်ဖျ့ဖျိန့ၣ် တၢ်ဘၣ်ကစၢ်မ့ၢ်လဲၤလၢလဲၤပျးကစၢ်ခံထီဘိလီၤခံဒုန့ၣ်နီၤ. တဘျီန့ၣ် တနၢ်ဝါန့ၣ် ကတဲာ်ကတီၤဝဲထၢၣ်ဖိမီၤဖိဘိၣ်ထီၣ်လၢမ့ၤလၢမုၢ်ဆါခီအဂီၢ်န့ၣ်နီၤ ဒီးပီတူတဘ့ၣ်ဝဲယီၤလၢပီတူဝဲလဲၤဝဲနီၤ တၢ်ခံဒုန့ၣ် ပျးထီၣ်ဝဲခံန့ၣ်နီၤ. တဘျီလဲၤ လဲၤလဲၤတုၤလီၤဖဲအဝဲဒၣ် အဝဲဒၣ်စ့ကပူၤနီၤ တၢ်ပကတဲမး မ့မ့ၢ်လၢဝဲတံဒါလၢအဝဲဒၣ်တံစီၤကၠီခံဂၤနီၤ အဝဲတနၢ်ဝါနီၤ အဝဲသ့ၣ်သ့ၣ်သၢဂၤန့ၣ်နီၤ အမၤဃုာ် အမၤဝဲဒၣ်အစ့န့ၣ်နီၤ အတၢ်ဘိၣ်ထီၣ်တံၢ်လိာ်သးလီၤနီၤ. တနၢ်ဝါကွၢ်ကၠိဝဲလၢဒဲပူၤန့ၣ်နီၤ ဖါတံၢ်ခံဂၤန့ၣ် အဝဲဆ့ၣ်နီၤပာ်လၢဒဲပူၤန့ၣ် ဃဲဃဲဆ့ၣ်နီၤပာ်တၢ်ခိၣ် ခီလီၤဖါတံၢ် ဂီၤလၢဂ့ၤတဲဝဲ ဒီးနသုမၤဂီၤလဲၣ်တဲဝဲဒၣ်. ဖိဒိၣ်တဲဝဲ သူၣ်က့သးပှၢ်ယဲမံတန့ၢ်ဘၣ်တဲဝဲဒၣ် အဃိန့ၣ် မံတစဲးတမှဲၤန့ၣ် မံဘျဲလီၤတဲဝဲ အဃိန့ၣ် မံအထၢၣ်ဆိဝဲတဲဝဲဒၣ်. ဒီးဖီလီၤနတၢ်န့ၣ် ဖိဒိၣ် နတၢ်ခံဒုန့ၣ်ဟဲပၠးနခံလီၤ. သးတၢ်ခံဒုန့ၣ် လိၣ်ကိၢ်လိၣ်ဂီၤဘၣ်ဖါတံၢ်တဲဝဲဒၣ် အတၢ်လီၤမၢ်ယဲတဘျီတခီၣ် လီၤမၢ်ခံသီသီဟဲက့ၤတဘျီတဲဝဲဒၣ်. လၢမုၢ်ဂီၤတပဲတၢ်လီၤမၢ်တဲဝဲ အတၢ်ဟဲက့ၤကၠီဒီးပဒဲခံဒုတဲဖါတံၢ်. ပှၤ မ့ၢ်ဖါတံၢ်စီၤကၠီနၢ်ဝါအပှၤ ပဒဲအီၤဖိဒိၣ်. ပဒဲဖါတံၢ် သးကၢ်ဝဲဒၣ်သးစုတီၤပာ်လၢဟံၣ်န့ၣ် အိၣ်ပာ်လၢဟံၣ်လံတဲဝဲဒၣ်, အဘၣ်ပိာ်တဲဝဲဒၣ် ခဲမဟါဒ်ဖါတံၢ်ကလဲၤတ့အီၣ်န့ၣ်နလံၤပ့ၤဒီး နီၢ်တထံၣ်ဒီးဖးဒိၣ်, ဒီးတဲဝဲဒၣ်, တဘျီန့ၣ်အဝဲသ့ၣ်တဲသကိးဒၣ်က့ၤန့ၣ်တဖျါလီၤဒီး တီၢ်ပြးသးလီၤလၢလဲၤဖံးလဲၤမၤဝဲန့ၣ်နီၤ, လဲၤဖျးခီဘိ လဲၤမၤဝဲဒၣ်လၢခိၣ်ဟီၣ်ခိၣ်အီၤနီၤနီၤ မၤဝဲလၢကျီတဂၤလၢတၢ်ဖံးတၢ်မၤတဂၤလၢစံာ်လၢလီၢ်န့ၣ်နီၤ တနၢ်ဝါန့ၣ် ဖံးတၢ်မၤတၢ်ဖဲစံာ်ပူၤနီၤ, မၤတၢ်ဖဲန့ၣ်တဖျါဖိလီၤဒီး, နၢ်ဟူဝဲလၢတၢ်လူၢ်ဒီခိၣ်န့ၣ်နီၤ ဒ်သိးဝဲကျီၢ်ကဒိးသီၣ်ကျိကျိ, ကျိကျိ, ကျိကျိနီၤနီၤ, တဘျီတနၢ်ဝါန့ၣ် လဲၤဃီၤဝဲလၢဖါတံၢ်စီၤကၠီန့ၣ် ကဲလဲၣ်ဖါတံၢ်, ဒီးမတၤတဂၤကျီၢ်သီၣ်, အီၣ်နီၣ်သီၣ်လၢတၢ်လူၢ်ခိၣ်ဒီးလဲၣ်တဲဝဲဒၣ်, ဒီးဝဲဒူဖိတဝီဖိ လဲၤကွၢ်ကျီၢ်လၢတၢ်လူၢ်ခိၣ်န့ၣ် တဝီဖိလဲၤပာ်ဖှိၣ်ထီၣ်ကျီၢ်ခဲဒံးမးတဲဝဲဒၣ်မး အဃိန့ၣ်ဒီးဖဲတၢ်ပၢၤလါအံၤဒီး, ဘၣ်တၢ်စူၤခါယဲၢ်ဟီဒီး, ထံဝဲဒၣ်ထံအါနိအါယဲၢ်န့ၣ်ဒီး နီၣ်ထီၣ်တဘၣ်ဂီၢ်ဘၣ်တဲဝဲဒၣ် အဃိန့ၣ်ဒီး ကျီၢ်အီၣ်တသ့ဘၣ်တဲဝဲဒၣ်, ပှၤဒူဖိဒိၣ်လဲၤထီၣ်ကွၢ်ဝဲတၢ်လူၢ်ခိၣ်န့ၣ်တဲဝဲဒၣ်, အီကန့ၣ်ဟီတဲဝဲဒၣ်, ဒီးဖိဒိၣ်တၢ်တနံၣ်ညါအံၤ ဝဲဒၣ်မူခိၣ်ဝဲဒၣ်ကလံၤသီၣ်ကဂ့ၤမးနီၤတဲဝဲဒၣ်, ပှၤမူခိၣ်စူၤအီၤဒီး အါယံၤတဲဝဲဒၣ်, ဒီးဖါတံၢ်တဲဝဲ, တဲကတၢၢ်ကတၢၢ်တကၠိၢ်ဖိဒံးဒီး တကၠိၢ်ဖိနီၤ, လူၢ်အဝဲဒၣ် တၢ်လူၢ်ခိၣ်နီၤ လီၤဂာ်ဒ်သိးကျီၢ်ကဒိးသီၣ်ကျိကျိကျါကျါကျိကျိ လီၤဂာ်ဒ်သိးကျီၢ်န့ၣ် အတၢ်ပျံၤတၢ်ဖုးဒၣ်ဝဲတကၠိၢ်ယနၤဧၢနီၤ, အတၢ်လီၤဂာ်ဒီးတၢ်ပျံၤအစံၣ်သီၣ်မး ကျူကျူကျါကျါ ကျူကျူကျါကျါနီၤ တကၠိၢ်ဖိန့ၣ်နၢ်ဟူဝဲတၢ်ကလုၢ်သီၣ်တခါနီၤဧၢ, မၤစၢၤက့, မၤစၢၤက့, မၤစၢၤထံ, မၤစၢၤထံတဲဝဲဒၣ် ဘျီန့ၣ်တနၢ်ဝါန့ၣ်နီၤ တမၤယံာ်မၤနီၢ်သးဘၣ် ကၢလၢယပှၤတူၢ်ဘိန့ၣ်ပျိနီၤ တဘျီလဲၤထီၣ်စံၣ်နီၤ, တဘျီညါယတနၢ်ဝါန့ၣ် ဟဲလၢစံာ်ပူၤနီၤနီၤ အဝဲတဟဲကၠီၤဘၣ်ကျိဘၣ်, ဟဲကၠီၤဝဲဒၣ်ဒီးအဃဲၤတဘ့ၣ်လီၤ တၢ်နဟဲလၢစံာ်န့ၣ် ဟဲကၠီၤလၢကျိခဲလၢာ်ဒီးတသ့ယံာ်ဘၣ်နီၤနီၤ လဲၤထီၣ်စံၣ်ဝဲန့ၣ်လီၤ ဒီးဃဲၤတဘ့ၣ်န့ၣ်နီၤ, မ့ၢ်ဖါတံၢ်စီၤကၠီဒီးဖါတံၢ်တံၤဒါထံၣ်ဝဲဒၣ်တနၢ်ဝါလဲၤထီၣ်လီၤဒီး တၢ်ဂ့ၢ်တၢ်ကျိၤကဘၣ်နၢ်ဟူမ့ၢ် လဲၤထီၣ်စံၣ်တကုာ်န့ၣ် နၢ်ဟူဝဲထံၣ်မး ဝါ နၢ်ဟူဝဲပှၤဘၣ်မနုၤဃိလဲၣ်, တၢ်လၢတနၢ်ဝါန့ၣ် မ့ၢ်နၢ်ဟူဒီးထွံၣ်ဒီးဘီသိၣ်ခံန့ၣ် တၢ်မ့ၢ်ကိးလီၤဆီန့ၣ် ဘၣ်သ့ၣ်ညါတၢ်ဂ့ၢ်တၢ်ကျိၤအၢအၢသီသီန့ၣ် ကဘၣ်ကဲထီၣ်ကၠိလံနီၤ, တဘျီလဲၤထီၣ်စံၣ်နီၤ လဲၤထီၣ်စံၣ် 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 တုၤဝဲတၢ်လူၢ်ခိၣ်လီၤ ကွၢ်ဝဲဒၣ်ကျီၢ်သ့ၣ်တဖၣ်န့ၣ် အတၢ်စံၣ်ပြံပြါဖဲန့ၣ် လီၤဃာ်လၢတၢ်ပျံၤန့ၣ်ဧၢ, တကၠိၢ်ဝဲကွၢ်ဝဲလၢဝဲတကပၤထံၣ်လၢဖုသးပှၢ်တဂၤန့ၣ် အတၢ်သးနံၣ်ခဲန့ၣ်အိၣ် 60 60 ဘျဲၣ်ဘျဲၣ်နီၤ, ဖုသးပှၢ်န့ၣ် တၢ်ရံးလီၤဝဲန့ၣ်ဒီး တဘျီန့ၣ် အဝဲသ့ၣ်သၢဂၤန့ၣ် လဲၤစံၣ်ဝဲန့ၣ်နီၤ, လဲၤစံၣ်လီၤန့ၣ် အဝဲ တဲဒၣ်ဒီး ဟီလီၤဖါတံၢ်တဲဝဲ, နဘၣ်မၤလီၤတဲဝဲ, တဘျီန့ၣ် ဖါတံၢ်တချုးစံးဆၢဒီး ထွံၣ်ဒုဒုန့ၣ် တၢ်မီၤန့ၣ် တၢ်ကညီလံနီၤ, တဘျီဒီးမ့ၢ်ဖါတံၢ်, အဝဲဒၣ်ဖါတံၢ်စီၤကၠီဒီး ဝံဂဲၤထၢၣ်ဝဲဒၣ် ဖါတံၢ် ဖုသးပှၢ်တဂၤန့ၣ်နီၤ, မ့မ့ၢ်လၢတံၤဒါလၢအဝဲဒၣ်တနၢ်ဝါဒီး လဲၤထီၣ်စံၣ်လၢတၢ်မဲာ်ညါန့ၣ်နီၤ, လဲၤထီၣ်စံၣ်တၢ်မဲာ်ညါလၢ မ့မ့ၢ်လၢ ဖါတံၢ်စီၤကၠီဒီး ဝံဂဲၤထၢၣ်ဖုန့ၣ်ဝံၤလီၤဒီး ဝဲလဲၤထီၣ်စံၣ်ပၠးဝဲဒၣ်တနၢ်ဝါလၢ ဖါတံၢ်တံၤဒါခံနီၤ, ဖုန့ၣ်ဟဲစံၣ်ပၠးခံယဲၢ်, ဟဲစံၣ်ပၠးခံလၢလဲၤထီၣ်စံၣ်တုၤဒီး ဝဲဖုးမၤဆၢဖုးဒီး ကွၢ်ဒီးလီၤကမၢကမၣ်ယဲၢ်နၤဧၢနီၤ, ထံၣ်ဝဲဘီသိၣ် အဝဲဒၣ်ဘီသိၣ်လဲၣ် အဝဲထံၣ်ဒၣ်တၤသူဖးဒိၣ်တဒုန့ၣ်နီၤ, အတၢ်အ့ၣ်လိာ်သးလၢအဝဲဒၣ် တၢ်အၢၣ်ဝါဒီး အဝဲဒၣ်ဘီသိၣ်တဒုန့ၣ်ဒီး ထွံၣ်ဖးဘီတဒုန့ၣ်နီၤ, ပှၤအ့ၣ်ဖှိၣ်ဝဲဒၣ်တၤသူတဒုန့ၣ်နီၤ, ဝ့ၢ်ဝဲသ့ၣ်သၢန့ၣ် ကူသၢအလုၢ်န့ၣ် ကွၢ်ဒ်ကိာ်ပူၤအီၤမးနီၤ, လီၤကမၢကမၣ်နီၤ, တၢ်ဘီတၤသူတဒုန့ၣ် တၤသူဖးဒိၣ်ညါဒီးနီၤ ပှၤထွံၣ်ဒုန့ၣ် အ့ၣ်စံၣ် အ့ၣ်ပၠးဆိခံ အ့ၣ်ဆိခံ ဘီသိၣ်တဒုန့ၣ် အ့ၣ်ဆိခံ အ့ၣ်ဆိခံလီၤနီၤ, တၢ်တၤသူအဒိၣ်ဝဲ, ပှၤတနၢ်ဝါန့ၣ်တဲ ဟဲလဲၣ်, တၢ်အၢၣ်ဝါနသုခံဒုန့ၣ် ပလီၢ်သးတဲဝဲဒၣ်, တၢ်တဒုန့ၣ် အဆိဒိၣ်ရၤမးတဲဝဲ, တဒ်သိးလၢဘီသိၣ်ဒုန့ၣ် တၢ်ဒိးန့ၢ်ဘီသိၣ်ဒုအီၤ, အတၢ်စုမဲာ်အ့ၣ်ရၤမး ပလီၢ်သးတၢ်တဲအီၤ, ပှၤဘီသိၣ်အဝဲဒၣ်ထွံၣ် အ့ၣ်ဆိ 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 ဘီသိၣ်တဒုန့ၣ် အ့ၣ်ဆိ အ့ၣ်ဆိယဲၢ်နီၤ, ပှၤမ့မ့ၢ်လၢတၤသူဒု ဃၣ်လံပဲပဲ ဃၣ်လံန့ၣ်ပဲပဲနၤဧၢ, အဝဲသ့ၣ်န့ၣ် တၢ်အိၣ်တပူၤဃီဘၣ်, အိၣ်လၢတခီခီတကပၤပၤလီၤန့ၣ် အဝဲတၢ် တၤသူဒုန့ၣ် အဝဲတၢ်ကွၢ်စးက့န့ၣ်နီၤ, တဘျီန့ၣ်မၤဒီးဝဲပိၢ်စါယဲၢ်လဲၣ်နၤ, ထွံၣ်ဖးဘီတဒု တၤသူဒဲတထံၣ်န့ၣ် အဝဲဖျိးဖဲန့ၣ်ခံကဒါသၢကဒါနၤနီၤ, ဖျိးခံကဒါသၢကဒါလီၤန့ၣ် တၤသူတဒုန့ၣ် ကွၢ်ဃီဒၣ် ထွံၣ်တဒုန့ၣ် တၢ်လီၤဃံၤလိာ်လီၤန့ၣ်, အဝဲခါ အဝဲပာ်လီၤသးလၢကျဲအ့ၣ် တမၤသံဝဲထွံၣ်တဒုန့ၣ်တဘျီဃီလီၤနီၤ, အဝဲဟဲစံၣ်တတုၤဒီးကၠိဖိန့ၣ် တၤသူဒုန့ၣ် ကိးပသူ ကိးပသူထီၣ်ဝဲန့ၣ်နီၤ, ကိးပသူထီၣ်ဝဲသ့နီၤ, လၢနီၤဒီး အဝဲဒၣ်ဘီသိၣ်ကျါလါတဒုန့ၣ် ညိတဖိထီၣ်လၢကိးကျဲခံန့ၣ်နီၤ, အ့ၣ်ဝဲကိးကျဲခံန့ၣ် ချုးညွးဘၣ်တၢ်ညွးနီၤနီၤ, ဂဲၤပျုၢ်ဂဲၤပျုၢ်န့ၣ်ဘၣ်, လၢဂဲၤပျုၢ်န့ၣ် အဝဲအ့ၣ်ဆိဒီးကၠိလီၤစုမဲာ်နီၤနီၤ, စုမဲာ်ဒီးအ့ၣ်ယဲၢ်, ဆိလီၤကဲသၣ်မံယီၤဆိလီၤဒၣ် အဝဲဒၣ်မဲာ်တဲာ်နီၤနီၤ, ဆိလီၤတဘျီန့ၣ် ပှၤအ့ၣ်လီၤလၢထွံၣ်ဖးဘီန့ၣ် ကွၢ်ဝဲလၢ အတကိးလၢန့ၣ်တဒုဒု အ့ၣ်အတၢ်သၣ်လံနၤဧၢ, တဘျီန့ၣ်လဲၤအ့ၣ်တအ့ၣ်ဒီးဝဲဖဲတၤသူတဒုန့ၣ် ခီၣ်ကံၣ်ဒုန့ၣ်နီၤ, ခံကိၢ်ညၣ်နီၤ, အ့ၣ်တအ့ၣ်တဃ့ဒီး ထုးဖ့ဆၢပၠးဝဲန့ၣ်နီၤ, ဝ့ၢ် တၤသူတဒုန့ၣ် ဂဲၤပျုၢ်လီၤ ဂဲၤပျုၢ်န့ၣ် လၢခံဒုန့ၣ် အ့ၣ်ဘၣ်တၢ်နၤဝဲန့ၣ် ပျၢ်ဘၣ်ဝဲန့ၣ်ဒုး, ပျၢ်ဒုးဘၣ်ဒိကစၢ်သ့ၣ်နၤယီၤ တၢ်ဆိဒိၣ်ဒီး ပှၤတၤသူဒုန့ၣ် ဂဲၤပျုၢ် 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 တဖျဲၣ်ဝံၤလီၤဒီး လီၤကူမး ဝဲလီၤဃ့ပြူၤနီၤနီၤ, ပှၤဂံၢ်ဘါတအိၣ်လီၤနီၤ, ကစၢ်မၤကူနံၤ ကူနံၤ ကူနံၤ တနၢ်ဝါကွၢ်အါ, တၤသူတဒုဘၣ်ဒီး အတၢ်မၤတပ့ၢ်လၢၤဘၣ်နီၤ, ကိးကၠိဝဲဒၣ်ခံဒုန့ၣ်, ကဲ, နသုခံဒုန့ၣ် ဒွဲပျၢ်က့ၤ တၤသူတဒုန့ၣ်ဘၣ်လံဒွဲဒၣ် အတၢ်မၤသုတပ့ၢ်လၢၤဘၣ် ဒွဲဒၣ် တဘၣ်လိၣ်မၤသံဘၣ်ဒွဲဝဲ, တၢ်ယဲန့ၣ်ကတၢၢ်လီၤဒီး ပှၤတၢ်ခံဒုးနၢ်ပၢၢ်ယံၤလီၤနီၤ, အဝဲပျၢ်က့ၤဝဲအမဲာ်န့ၣ် ကယီကယီ အစုမဲာ်န့ၣ် ကယီကယီလီၤဒီး ပှၤတၢ်သူဒုဒုန့ၣ် ပျၢ်လီၤဒီးတၢ်ပျံၤညါဧၢ, ကွၢ်ဝဲတၢ်ခံဒုးမၤတနၢၤဘၣ် တၢ်ဆံးဆံးသ့ၣ်မၤတနၢၤဘၣ်နၤဧၢ, တဘျီက့ၤစံၣ်တဖိဒီးလၢပှၢ်ပူၤနီၤ ကွၢ်လီၤလီၢ်ခံမးတချုးဘၣ်, က့ၤစံၣ်ဘျီဒီး ဘၣ်ထွံၣ်ခံဒုလၢ အတၢ်ခံဒုန့ၣ် ဟဲက့ၤလၢကစၢ်ဟူန့ၣ်နီၤ, ကဲ, ဖဲလဲၣ် ထွံၣ်ဖးဘီတဲဝဲဒၣ် သးကွၢ်ဖုငုပှၤဒဲနၤဒ် ဘၣ်ဒိဖးနးယၤ ကွၢ်လီၤတၢ်ထိၣ်ဘျိးမးန့ၣ် အတၢ်ဒ်တၢ်န့ၣ် တၢ်ဘူၣ်ဖးဂ့ၤညါ ထွံၣ်ဖးဘီတဒုန့ၣ်နီၤ, တၢ်သူတဒုန့ၣ်ဒဲန့ၣ် တၢ်တဘၣ်ဖးခၢၣ်ဒၢၣ်ဘၣ်နီၤ, တၢ်မ့ၢ်ဘၣ်ဖးခၢၣ်ဒၢၣ်ဒုးဘၣ်ဒီးလီၤလဲၤတၢ်ဟီနီၤ တၢ်န့ၣ်, ဘၣ်တလံၤတပျၢ်ညါ တၢ်ထိၣ်ဘျိးတၢ်သွံၣ်လီၤ ကိၢ်အူကိၢ်အူကိၢ်အူန့ၣ်နီၤ, တဘျီတနၢ်ဝါန့ၣ် ဖီညါဝဲဆ့ကၤထံးန့ၣ်နီၤ, ဖီညါဝဲဆ့ကၤတက့ၢ်လီၤဒီးဘံတ့ၢ်ဝဲနီၤ, ပှၤထွံၣ်ဖးဘီန့ၣ် က့ၤအံၤငံၢ်ငံၢ်ငံၢ်န့ၣ် တၢ်တဲအီၤတနၢ်ဝါကွၢ်လီၤ အါ ဘၣ်ထွံၣ်ဖးဘီတဲဝဲဒၣ် နဆဲးလီၤအဲၣ်နသးယဲန့ၣ်တဂ့ၤတဲဝဲဒၣ်, နတၢ်ဘၣ်တလံၤတပျၢ်ကဲဝဲလီၤ, လီၤဒီးဝဲမၤဖျ့ဖျိတၢ်မဲာ်ချဲချဲနီၤ ဒ်သိးဝဲဖိသၣ်တနီၤနီၤဒ်ယၤ, အခီမ့ၢ်ဘၣ်တဲာ်တစဲးဖိန့ၣ် ဟဲက့ၤဆဲးဘျဲးသးလၢအမိၢ်ပၢ်အိၣ်ယဲဒၣ် ယမၤထွံၣ်ဖးဘီဒ်ဘၣ်ဒီးလၢကျီလၢကျါမ့ၢ်ဝဲအဲၣ်ဂၤယဲနီၤ အကစၢ်တဲညီလီၤဒီး ပှၤမၤဖျ့ဖျိအမဲာ်ချဲဒိးန့ၢ်လီၤန့ၣ် ဝဲဂဲၤဆၢထၢၣ်စံၣ်လိၤတ့ၢ်နီၤ, တနၢ်ဝါကွၢ် ဂ့ၤဂ့ၤခိၣ်နံၤဒီးကမှံကမှံနီၤနီၤ, မ့မ့ၢ်လၢဖါတံၢ်စီၤကၠီဒီးဟဲဃီၤန့ၣ်, ကဲ ဒီးဖါတံၢ် ကးဝဲဒၣ်ဖုဂၤန့ၣ်မး ကဲဖါတံၢ်, ဒီးနတၢ်အံၤ တၢ်ဂ့ၢ်တၢ်ကျိၤလဲၤသးယဲလဲၣ် ဒီးနတၢ်သူတဒုအိၣ်ဖဲလဲၣ်တဲဝဲဒၣ်, တၢ်ဟဲမၤတၢ်လၢနကျီၢ်လၢပနၢ်တဲဝဲ တမ့ၢ်ဘၣ်ဖိဒိၣ်တဲဝဲဒၣ်, သးဟဲကွၢ်ကျီၢ်ဖဲန့ၣ် န့ၢ်ပှဲၤတၢ်တနွံလံဒီး ဘၣ်မနုၤဃိလဲၣ် လၢပၢၤလၢ်ဒီးထံအါနိအါယဲန့ၣ်ဒီး ကျီၢ်အီၣ်နီၣ်တသ့ဘၣ်တဲဝဲဒၣ်, ဆိကမိၣ်သးဟဲထီၣ်ကွၢ်လၢတၢ်လူၢ်ခိၣ်ဒီး ဟဲထီၣ်ကွၢ်လၢတၢ်လူၢ်ခိၣ်ဒီး ခံသီသၢသီန့ၣ် တၢ်ဂ့ၢ်တၢ်ကျိၤတၢ်အၢတၢ်သီတကဲထီၣ်သးနီတမံၤတဲဝဲဒၣ်, လၢတၢ်တနံၤညါအံၤဒီး သးဆ့ၣ်နီၤကွၢ်သးကျီၢ်ဆၢန့ၣ် အတၢ်အီၣ်အီၣ်နီၣ်န့ၣ်တဲဝဲဒၣ်, လ့အီၣ်ဝဲနီၣ်ဖဲန့ၣ်တဲဝဲဒၣ်, တကၠိဖိန့ၣ် အတၢ်ဟဲက့ၤစံၣ်မးဒူကျူဒူကျူမ့ၢ်တၢ်ဘၣ်မနုၤလဲၣ်သ့ၣ်ညါဘၣ်, သးက့ၤနီၣ်စံၣ်ဒီး သးက့ၤနီၣ်စံၣ်ဒီးတၢ်ဟဲက့ၤစံၣ်ဒီးနၤ, သးနီၣ်စံၣ်တဝီခံဝီမ့ၢ်သးဆိကမိၣ် မ့ၢ်သးကျီၢ်ဆၢတၢ်ပျံၤတၢ်ထံၣ်ဒီးမနုၤလဲၣ်တဲဝဲဒၣ်, တဘျီန့ၣ်သးလဲၤစံၣ်ကွၢ်ဝဲန့ၣ်, သးလဲၤစံၣ်ကွၢ်ဝံၤဒီးသးဖုးမၤစၢၤဖိသးထံၣ်လၢတၢ်သူဖးဒိၣ်တဒုတဲဝဲဒၣ် သးထံၣ်လၢတၢ်သူဖးဒိၣ်တဒုန့ၣ်ဒီး အတၢ်ဘီအီၣ်ဝဲဒၣ်ဝၣ်ဃဲဃဲ, တၢ်သူတဒုန့ၣ် တၢ်ထံၣ်ဃီၤသးလီၤ တၢ်ဟဲလူၤစံၣ်တဖိဝဲသးန့ၣ်နီၤ, ဟဲစံၣ်လူၤတဖိသးလီၤန့ၣ် သးပျံၤသးစံၣ်ဝဲန့ၣ်နီၤ, သးစံၣ်လီၤ သးစံၣ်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 လီၤဒီး သးလီၤဃံၤဒီး သးဃ့တၢ်မၤစၢၤမၤစၢၤက့ မၤစၢၤက့ ဒ်သိးသုနၢ်ဟူအသိးန့ၣ်ဒီး သးဃ့တၢ်မၤစၢၤနီၤ သးလီၤဃံၤဒီး သးဆိကမိၣ်သးသးသးဖိန့ၣ် ဘၣ်ဒီးဒ်သးသ့ၣ်ညါလီၤသးနီၤ သးဆိကမိၣ်သးဖိ သးသ့ၣ်ညါလီၤတံၢ်လံ သးကသံၣ်န့ၣ်ဒီး ဘၣ်ဆၣ်သနာ်က့ဒီး လၢတပျံၤတပျၢ်လၢ တၢ်တတိၢ်သူၣ်ပာ်သးပူၤန့ၣ် လီၤကမၢကမၣ်ယဲတဲဝဲဒၣ် တကၠိဖိန့ၣ် တၢ်သူတဒုန့ၣ်ရ့လီၤမးပူၤနီၤ သးကွၢ်ဒီးဘၣ်မနုၤလဲၣ်ဒီး သးကွၢ်ဒ်အိၣ်လၢဘီသိၣ်တဒုန့ၣ်တဲဝဲဒၣ် ဘီသိၣ်ကျါလါတဒုန့ၣ် အတၢ်အ့ၣ်ဆ့ဆိဝဲဒၣ်တၢ်သူတဒုနီၤ အ့ၣ်ပျၢ်ဝဲနီၤ တကးဝဲလၢထွံၣ်တဒုဒီး တၢ်ဟဲမၤစၢၤသးတဲဝဲဒၣ် အဃိန့ၣ်ဒီး ဒ်သိးနဟဲထံၣ်အသိးန့ၣ် တဲဝဲတၢ်ဂ့ၢ်ကဲထီၣ်သးန့ၣ်နီၤ တဘျီန့ၣ်ဝဲဒၣ် မ့မ့ၢ်တံၢ်စီၤကၠီဒီး တၢ်အံၤလီၤကမၢကမၣ်တၢ်မးတဲဝဲဒၣ် တမ့ၢ်ထဲလၢအ့ၣ်ဘီသိၣ်တဒုန့ၣ်နၢၤဘၣ်နီၤ တၢ်အ့ၣ်တၢ်သူတဒုမးနၢၤဒံးနီၤ ပှၤ တၢ်ခံဒုဒုဘၣ်ဒီး ပကတဲမး တၢ်ဟ့ၣ်သါလီၤတနၢ်ဝါလီၤမးနီၤ အဃိန့ၣ်ဒီး တၢ်ယဲဒီးတတိၢ်ဝဲနီတဘျီဘျီဘၣ်နီၤ လီၤပၢၤတြၢၤတပှၢ်လီၤ မ့ၢ်ဖါတံၢ် တံၢ်ဒါတဲဝဲဒၣ်အၢဒီး တၢ်ဂ့ၢ်ကဲထီၣ်ယဲဒီးတတိၢ်ဝဲနီတဘျီယဲဘၣ်တဲဝဲဒၣ် တဘျီန့ၣ် အဝဲသ့ၣ်တဲသကိးက့ၤန့ၣ်တဖျၢၣ်ပူၤလီၤဒီး အဝဲသ့ၣ်တဖၣ်န့ၣ် က့ၤလီၤနီၣ်လီၤက့ၤအကျီၢ်န့ၣ်နီၤ က့ၤနီၣ်စၢၤဝဲဖါဖုဂၤန့ၣ်အကျီၢ်န့ၣ် က့ၤနီၣ်လီၤလၢကပိာ်ပူၤဝံၤလီၤဒီး အဝဲသ့ၣ်န့ၣ် တီၣ်ပြၢသးက့ၤဝဲလၢတဂၤတၢ်ဖံးတၢ်မၤန့ၣ်နီၤ က့ၤမၤကဒါတၢ်ဖံးတၢ်မၤလီၤဒီး မုၢ်ဟါလီၤမၤဝံၤလီၤ အဝဲသ့ၣ်န့ၣ်ဟဲက့ၤန့ၣ်နီၤ ဟဲက့ၤလီၤဒီး မ့ၢ်ထွံၣ်လၢဘီသိၣ်ခံဒုန့ၣ် ဆိကမိၣ်မနုၤလဲၣ်သ့ၣ်ညါဘၣ် ဟဲက့ၤလၢကျဲနီၤ အဝဲကဒွံကဒွံလၢအကစၢ်န့ၣ် အကစၢ်တနၢ်ဝါဘိၣ်ဘိၣ်ကလီၤဃံဘိၣ်လီၤဃံ ဖဲလဲၣ်နသုခံဒု သုကျဲအိၣ်ဒီးက့ၤလၢတၢ်မဲာ်ညါန့ၣ် သုဟဲက့ၤဒွံကဒွံလၢပလီၤဃံဒီးတဲဝဲဒၣ် ပှၤမ့မ့ၢ်လၢအဝဲဒၣ်တံၢ်ဒါလၢအဝဲဒၣ် တံၢ်စီၤကၠီထံၣ်ဒီးကိးပ့ၤနံၤတန့ၢ်န့ၣ် ပှၤဒီးဖိဒိၣ် နတၢ်ခံဒုအလီၤအဲၣ်လီၤအဲၣ်တကျိၤ တၢ်ဂဲၤကလံၤဖးဆူၣ်ယၤယံၤနီၤတဲဝဲဒၣ် ဝဲန့ၣ် ပှၤ ဝဲဘၣ်တဲဘၣ်တယုၢ်စီၤမ့ၢ်လီၤယံၤနီၤနီၤ တဘျီန့ၣ် အဝဲသ့ၣ်တီၣ်ပြၢက့ၤဝဲလၢတဂၤကစၢ်ဟံၣ်တဂၤကစၢ်ဟံၣ်နီၤနီၤ အဃိန့ၣ် ပကတဲမးလၢဖုလီၤနီၤ အိၣ်ဒီးဖဲန့ၣ်ခံသီဧါသၢသီနီၤနီၤ မ့မ့ၢ်အထွံၣ်ဖးဘီဒုန့ၣ် အတၢ်ပူၤလီၢ်န့ၣ်ဘျါမးယံၤနီၤ တၢ်ပူၤလီၢ်ဘျါလၢအိၣ်ဒီးဖဲန့ၣ်သၢသီ အိၣ်ဒီးဖဲန့ၣ်ပှဲၤတနွံဘျီဒီး ပှၤ ဘၣ်တနံၤနီၤ မုၢ်ဟါအဝဲဒၣ်ဘၣ်မုၢ်ဟါလီၤန့ၣ်နီၤ မုၢ်ဟါလီၤဖဲန့ၣ်3နၣ်ရံၣ် 4နၣ်ရံၣ်ဧါနီၤ ပှၤဖါတံၢ်တံၢ်ဒါန့ၣ်ဟဲလံနီၤ ခိးဝဲဖိဒိၣ် ဝဲဖိဒိၣ် ဖိဒိၣ်ယၤ အိၣ်အိၣ်အိၣ်ဖါတံၢ်အိၣ်ခိးအိၣ်ခိးကၠိဖိတဲဝဲဒၣ် အဒိမ့ၢ်ဝံၤဒီးဟဲလီၤတၢ်ဖးလၢ်ကၠိဖိဖါတံၢ်ဖိဒိၣ် အၢ တဲဝဲ တနၢ်ဝါမၤတၢ်ဖံးတၢ်မၤဝံၤလီၤန့ၣ် ဟဲက့ၤလီၤ ဟဲလီၤဝဲဒၣ်ဖါတံၢ်ဘၣ်မံၤမံၤဝဲ အပှၤတမ့ၢ်ဘၣ် တဲဝဲဒၣ်အံၤဒီး နထွံၣ်ဒုလၢအဘီသိၣ်တဒုဒီး ပှၤမံၤဒိၣ်သၣ်ဒိၣ်လံ ဒီးမံၤဟူသၣ်ဖျါလံတဲဝဲဒၣ် ဒီးမံၤဟူသၣ်ဖျါလီၤက့လၢဖါတံၢ် နတဲဃာ်သးတ့ၢ်အတဘၣ်လဲၣ် နကဲစ့ပၠးသးဒ်ယဲ အတမ့ၢ်ဘၣ်တဲဝဲဒၣ်ဖိဒိၣ် ဖဲမဟါကီၢ်န့ၣ်ဒီး သးဆွေသးမျိုးမ့ၢ်နီၤဝဲ သးတမုၢ်တခွါသ့ၣ်မတၤန့ၣ် အိၣ်လၢတဝီဃၣ်ဃၢၤန့ၣ်တဲဝဲဒၣ် အဃိန့ၣ် ဟဲတဲပၠးသးလၢနထွံၣ်လၢနဘီသိၣ်ခံန့ၣ်အဂ့ၢ်အကျိၤတဲဝဲဒၣ် ခါခါအံၤန့ၣ်ဒီး ဘၣ်မနုၤဃိလဲၣ် လၢတၢ်လူၢ် အဝဲသၢလူၢ်လွံၢ်လူၢ်အချၢ ပှၤဒူဝဲတဝီန့ၣ် ဘျၢဖျၢၣ်ညါတဲဝဲဒၣ် အဃိန့ၣ် နၢ်ဟူဝဲဒၣ်လၢဘၣ်ဃးလၢထွံၣ်လၢဘီသိၣ်ခံဒု အတၢ်မၤနၢၤဝဲဒၣ်ဘီသိၣ်ယဲ မၤနၢၤဝဲတၢ်သူယဲတဲဝဲဒၣ် ပှၤခါခါဒ်တၢ်မံၤဒိၣ်တၢ်မၤ တဲဝဲဒၣ် ပှၤနာ်အါတက့ၢ်လၢပှၤသ့ၣ်ညါနတၢ်ခံဒ်န့ၣ်လီၤ တဲဝဲဖိဒိၣ်. ပှၤမ့ၢ်လၢဖါတံၢ်တဘၢၣ်ဘၢၣ်န့ၣ်ညါ တဲဝဲဒၣ်. မ့ၢ်ဖါတံၢ် မ့ၢ်ဖိဒိၣ်တဲဝဲ ပှၤတၢၢ်လီၤတၢ်သး တခွါမုၣ်ပှၤတၢ်ဟဲတဲပၠးသး တဲဝဲဒၣ်. ဒီးနတၢ်အံၤဖိလီၤ ဖိဒိၣ် နကလဲၤထီၣ်ဖျီထီၣ်လီၤ တၢ်နဘိၣ်တၢ်ဘိၣ်တၢ်စၢၤ. မ့ၢ်ဘၣ်ဖါတံၢ် သးဆိကမိၣ်သး သးအိၣ်ဒီးယံာ်ဒီး တၢ်ဖံးတၢ်မၤလၢစ့ပူၤဒ်ဝံၤလီၤ ကယီကယီလံ တဲဝဲဒၣ်. အဃိသးဆိကမိၣ်သး သးဆိကမိၣ်သးဒီး သးကလဲၤအိၣ်သကိးလၢအဝဲဒၣ်မိၤဆိဖါတံၢ်တစဲးဖိဝဲ ဒီးဖါတံၢ်တဂၤန့ၣ် အိၣ်လၢတဝီဖဲန့ၣ်ဖဲန့ၣ် တဲပၠးဝဲဒီး ဒီးကဲဖါတံၢ် သးဆိကမိၣ်သးဒ်သးကလဲၤမံဒီနွံညါ တဲဝဲဒၣ် လဲၤဒီးဟဲက့ၤဒ်အဃိန့ၣ် တၢ်ဆၢကတီၢ်ဒ်ကယဲၢ်တစဲးဖိ. အဃိန့ၣ်ဒီး သးအဲၣ်ဒိးဃ့နတၢ်မၤစၢၤတစဲးဖိဖါတံၢ် ဒီးဃ့မနုၤဒ်တၢ်မၤစၢၤလဲၣ် ဖိဒိၣ်တဲဝဲ. အမ့ၢ်မးတဲဝဲဒၣ် ဖါတံၢ် သးမ့ၢ်လဲၤလၢခံဒီး နဟဲကွၢ်ကၠူၣ်န့ၢ်သးဒဲသးဟံၣ်သးဃီ တပဲာ်တပဲာ်ယီၤဖါတံၢ်. ဘၣ်နီတမံၤအဖိဒိၣ် တၢ်ကဲလီၤဒီး တမ့ၢ်တၢ်ဂ့ၢ်ဒိၣ်ဂ့ၢ်ထီဒီး တၢ်မ့ၢ်ကဲဒီးဘၣ်နီတမံၤဝဲလဲၣ်တဲဝဲ. အဝဲသ့ၣ်တီၢ်ပြးသးက့ၤဝဲန့ၣ်နီၤ တံၤဒါန့ၣ်နီၤ. တဘျီဒီးမံဆ့ၣ်ထီၣ်ကဒီးတဂီၤလီၤဒီး အဝဲသ့ၣ်သ့ၣ်အီၣ်မ့ၤအီထံလံနီၤ တနၢ်ဝါန့ၣ်နီၤ လၢဘီသိၣ်လၢထွံၣ်ခံဒံးနီၤ. ဝဲဘူးဒီးတၢ်ဘိၣ်တၢ်စၢၤလီၤကဲ နသုခံဒံးနသုကလဲၤပၠးသးခံယဲဒီး ပကလဲၤဟးလၢအဝဲဒၣ် ဖုဖါတံၢ်န့ၣ် အိၣ်ဟံၣ်တဝီန့ၣ်ဝဲဒၣ်. ပှၤအဝဲသ့ၣ်ခံဒံးနၢ်ဟူလီၤလၢကစၢ်ကဘၣ်လဲၤလၢပှၢ်ပူၤလီၤနီၤ သူၣ်ခုသးခုနီၤ. ပှၤဆဲးဘျဲးသးလၢလၢနီၤ ခံဒံးန့ၣ်နီၤ. ပှၤမ့မ့ၢ်ယတၢ်ဒုး ယအဲၣ်ယဖီဟုနၢမူလဲၤလိၤနီၤနီၤ. တဘျီဒီးဝဲကတဲာ်ကတီၤထီၣ်ဘၣ်ကျိချံပှၤသၣ်လၢတၢ်ဖိမီၤဖိပူၤလီၤကဲ ဖျီတခီတဝဲ. ပှၤတဘျီန့ၣ် အဝဲသ့ၣ်ခံဒံးန့ၣ် လဲၤစံၣ်ဒီးလၢတၢ်မဲာ်ညါန့ၣ်နီၤ သ့ၣ်ညါဝဲကျဲလံ သ့ၣ်ညါကျဲဂ့ၤကစီဒီလီၤပှၤခံဂၤန့ၣ် တၢ်ခံဒံးန့ၣ်နီၤ. တဘျီဝဲသ့ၣ်လဲၤ လဲၤလဲၤ ကဘၣ်လဲၤလၢဖါတံၢ်န့ၣ်တဝီန့ၣ် ပှၤဘၣ်လဲၤထီၣ်တၢ်လူၢ်ဒုးတဘျုးလူၢ်ညါနီၤနီၤ ဘၣ်လဲၤထီၣ်နးနးကျၢၤကျၢၤနီၤနီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢမိၤဆိတနၢ်ဝါအဂီၢ်ဒီး အဝဲတဃဲဘၣ်မးနီၤ. မ့မ့ၢ်ဒ်သိးနၤပှၤအဂီၢ်ဒီး တလဲၤထီၣ်တၢ်လူၢ်နီၢ်ကကြီဒီး ပျံၤကဘၣ်လ့ၣ်လီၤတၢ်နီၤ. အဃိန့ၣ် တနၢ်ဝါအဂီၢ်ဒီး ကဲတၢ်နီတမံၤဘၣ်နီၤ. ဘၣ်မနုၤအဝဲသ့ၣ်ဟးညီနုၢ်ယဲန့ၣ် အတိဝဲဒၣ်တဘျုးကလုာ်ညါနီၤ နးနးဖှီၣ်ဖှီၣ် နးနးကျၢၤကျၢၤ လီၤပျံၤလီၤဖုး တိဝဲတဘျုးကလုာ်ညါ ဘၣ်ဃးထီၣ်တၢ်လူၢ်တၢ်တြီၤကဲဒီး လၢအဂီၢ်ဒီးတမ့ၢ်တၢ်နီတမံၤဘၣ်နီၤ. တဘျီလဲၤဝဲန့ၣ် လဲၤလၢထွံၣ်မီၤကၠိထီၣ်တထံၣ်ပူၤထံၣ်ပူၤထံၣ်နီၤနီၤ. အနၢ်ဟူဝဲထွံၣ်ကလုၢ်လဲၤပၠးဝဲကျဲန့ၣ်နီၤ. လဲၤ လဲၤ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 တၢ်န့ၣ် လဲၤလီၤဘူးဖးဖီလံနီၤ တကၠိဖိန့ၣ်နီၤ. နၢ်ဟူဝဲထွံၣ်မံၤအထွံၣ်တဒ်န့ၣ် မီၤသၣ် လၢဘီသိၣ်ဒုးကညီၤတၢ် ခဲန့ၣ်တထံၣ်လီၤတၢ်လီၤမၢ်လၢ ဒီးထွံၣ်ဖးဘီတဒ်ဒီး ဘီသိၣ်တဒ်ဒီး ကိးဘျီကိးဘျီမီၤတၢ်ကညီၤတၢ်ယံာ်မးဒီး တၢ်တၢ်အံၤမီၤထီၣ်ခံထံၣ်သၢထံၣ်တၢ်န့ၣ် အကလုၢ်လီၤမၢ်န့ၣ် ဘၣ်မံၤမံၤဟါ ပှၤလဲၤစံၣ်ကွၢ်ဝဲန့ၣ်နီၤ. လဲၤစံၣ်ကွၢ်တကုဒီး အဝဲတၢ်ခံဒ်န့ၣ် ဟဲက့ၤတၢ်ကၠီၤဝဲဒၣ်ခွဲတူဝဲၢ်တူနီၤ. ခွဲတူဝဲၢ်တူန့ၣ် ယဆိကမိၣ်ဒီပုၢ်ဒီဝဲၢ် ပှၤသူၣ်က့သးပှၢ်တနီၤနီၤကသ့ၣ်ညါဝဲနီၤ. အဝဲဒၣ်ထွံၣ်တကုာ်ထီၣ်တကုာ်မးတဲဒၣ်နီၤ တၢ်ဖိတၢ်လံၤတနီၤနီၤဒ်န့ၣ် အခီၣ်န့ၣ်လၢထီၣ်ဒ်အမိၢ်ပှၢ်န့ၣ် ဟဲဒၢးလီၤလၢထွံၣ်တစဲးစဲး ပိၢ်စၢ်န့ၣ်မး တနီၤနီၤကိးလၢခွဲတူဝဲၢ်တူနီၤနီၤ. တၢ်ခံဒ်န့ၣ်ဒီး တဒိးတဆံးယံၣ်ဘၣ်နီၤ ကဘၣ်န့ၢ်သးထွံၣ်ဖိတဒုန့ၣ်နီၤ တၢ်မၤဒီး အီၣ်သ့လီၤမးဒ် ဟဲက့ၤပာ်လၢကစၢ်မဲာ်ညါနီၤ. အါ ပှၤဘၣ်ပိာ်အိၣ်ဒၣ်နသုခံဒုဒၣ် ဒီးပကလဲၤလၢဟးလၢဖါတံၢ်အအိၣ်ဒီး ပကလဲၤကၠီယံၤအီၤတၢ်ဒ်တဲဝဲ. ပှၤအဲၣ်ဂၤဝဲတၢ်ခံဒ်န့ၣ် တၢ်ခံဒ်န့ၣ် အကစၢ်ဖူးလံာ်လီၤပျိၢ်ခိၣ်တဂၤတထံၣ်ခံထံၣ်သၢထံၣ်လီၤ ပှၤ ထိၣ်ကျ့ၤကျိၤသးဖဲန့ၣ် ပှၤတဲကဲလဲၤတခီတဲဝဲ. အကစၢ်ပုၢ်နၢဖဲထၢၣ်ပူၤန့ၣ်နီၤ န့ၣ်ခွဲတူဝဲၢ်တူခံဒ်န့ၣ် တမ့ၢ်တၢ်ဖးဒိၣ်ယံၤဘၣ်နီၤ မၤဖဲအီၣ်သ့အီၣ်သ့ယံၤလီၤနီၤနီၤ. တဘျီလဲၤ လဲၤလဲၤကဒီးဘူးကတုၤလၢ ကလီၤဝဲဒၣ်တၢ်လူၢ်မးဒီး ကတုၤလၢဝဲဒၣ်ဖါတံၢ်န့ၣ် ဖါတံၢ်မိၤဆိတဂၤန့ၣ် အတဝီနီၤနီၤ. ဘၣ်ဆၣ်သနာ်က့ တချုးလၢလီၤကစၢၢ်ဘၣ်န့ၣ်နီၤ လဲၤတုၤဝဲတၢ်လီၢ်တတီၤန့ၣ် ဝ့ၢ်ဆီမံၤယူၤထီၣ်ညါကီညါ ကီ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  ဝဲဆီမံၤသ့ၣ်န့ၣ် ယူၤထီၣ်လၢသ့ၣ်ခံတနီၤ ကံၣ်လၢတၢ်ပီၤကျါပလီၤမၢ်နီၤ. တဘျီတနၢ်ဝါန့ၣ် လဲၤကစီၤဝဲဒၣ်န့ၣ် အိၣ်ခိးကွၢ်ကၠိဝဲဃဲနီၤ. မ့မ့ၢ်လၢထွံၣ်ဖးဘီတဒုန့ၣ် အိၣ်လၢသ့ၣ်ခီၣ်ထံးန့ၣ် ဟးကမီၤကၠိတၢ်ကိၢ် ကိၢ် ကိၢ်နီၤ. ဒ်သိးလၢဆီမံၤသ့ၣ်တဖၣ်န့ၣ် ကကွၢ်ကၠိအီၤဖဲတဒုဃီမးနီၤ. မ့မ့ၢ်လၢကျးလါတဒုန့ၣ် လဲၤထီၣ်လၢသ့ၣ်လိၤလံနီၤ. လဲၤထီၣ်သ့ၣ်န့ၣ် လဲၤကစီၤဝဲကိၢ်ညီ ကိၢ်ညီ ဆီမံၤအီၤဒ်တကွၢ်လၢဘီသိၣ်တဒုန့ၣ် အဝဲကွၢ်လၢထွံၣ်တဒုန့ၣ်ဟီဒီး တဘျီန့ၣ် လၢဘူးဘူးဘူးလီၤလီၤဒီး တနၢ်ဝါန့ၣ် ကိးကၠီကဲ တၢ်အၢဝဲဟဲက့ၤလီၤတဲဝဲ ပှဲၤန့ၣ်ဘၣ်လံတဲဝဲ တဘၣ်လိၣ်မၤလၢၤဘၣ်တဲဝဲ. နၢ်ဟူဒီးကစၢ်ကိးလီၤဒီး ပှၤကညီကလုၢ်သီၣ်လီၤဒီး ဆီမံၤဆဲန့ၣ်ယူၤက့ၤန့ၣ်နီၤ. တဘျီဒီးဘီသိၣ်ဒုန့ၣ် ဟဲက့ၤလီၤ ဟဲက့ၤလီၤတုၤသ့ၣ်ခီၣ်ထံးလီၤဒီး ဘီသိၣ်တဒုလၢထွံၣ်တဒုန့ၣ်နီၤ. ဟဲက့ၤဖဲကစၢ်ခီၣ်ထံးန့ၣ် အဝဲမံနီၤဃဲနီၤ အကစၢ်သိၣ်သီက့ၤအီၤ ကဲ အဃိန့ၣ် ဒ်နသုခံဒုသးသိၣ်နသီဒု နသုတဘျုးဘျီလံဒၣ်. အဃိန့ၣ်ဒီး ပကလူၤအီၣ်တၢ်န့ၣ် ပလူၤလၢပအီၣ်ဂီၢ်တဘျီဂီၢ်တဘျီဂီၢ်လီၤ. လီၤဒၣ်အဃိန့ၣ် တၢ်တနံၤညါဒီး ပန့ၢ်ဝဲဒၣ်ခွဲတူဝဲၢ်တူန့ၣ် ခံဒုလံတဲဝဲဒၣ်. တနံၤဂီၢ်ဒီးယဲၢ်လံတဲဝဲဒၣ်. အဃိန့ၣ်ဒီး ပကဲထီၣ်မိၤဆိ ပကဲထီၣ်ပှၤလူၤအီၣ်တၢ်ဖိနာ်က့သ့ၣ်ဒီး ပကဘၣ်မၤဖဲကြၢးဖဲကြၢးလီၤတဲဝဲဒၣ်. ပကလီၤပာ်တသ့ဘၣ်နီၤ. အဃိန့ၣ် သးတဲကျၢၤနသုတဘျီဘျီလံ သးသိၣ်နသုတဘျီဘျီလံတဲဝဲဒၣ်. အဃိန့ၣ် သးကတဲဒီးလီၢ်ခံတဘျီလီၤ တိၢ်နီၣ်ဃာ်တဲဝဲဒၣ်. မ့ၢ်လၢခံန့ၣ်တဲဝဲဒၣ် ပကမၤအီၣ်ဖဲမ့ၢ်န့ၢ်တဒုဒီးတဒုဘၣ်လီၤ. တဘၣ်လိၣ်မၤခံမျိုးသၢမျိုးဘၣ်တဲဝဲဒၣ်. သိၣ်သီဝဲတၢ်ခံဒုနီၤ အတၢ်ခံဒုနၢ်ပၢၢ်အံၤလီၤ. ကအံၣ်ဖဲန့ၣ် ကံၣ်ကံၣ်ကံၣ်ဒ်သိးဒီး အၢၣ်လီၤတၢ်ကမၣ်ယၢ်လၢလၢကျိၤလၢကျါန့ၣ်နီၤ. ကွၢ်လီၤဒီးတၢ်ဆၣ်ဖိကီၢ်ဖိအကျၢၤညါန့ၣ် နကွၢ်လီၤအဲၣ်တကျိၤဒီးယဲနီၤနီၤ. ကဲ ပလဲၤတခီတဲဝဲဒၣ် ဘီကတုၤလံ. တဘျီန့ၣ် အဝဲသ့ၣ်န့ၣ်လဲၤလီၤဝဲန့ၣ် လီၤလီၤကစၢ်တုၤလီၤဖဲတဝီခိၣ်ထီၣ်လီၤန့ၣ် ပှၤမ့ၢ်ဘီသိၣ်ဒီးထွံၣ်ခံဒုန့ၣ် လဲၤလီၤညါဒိတၢ်ဧဲ, ပျံၤတၢ်ဘၣ်နီၤနီၤ တၢ်ထံၣ်ညီနုၢ်ပှၤကညီလံဒီး တဘျီန့ၣ်တနၢ်ဝါန့ၣ် လဲၤလဲၤတုၤဖဲဖါတံၢ်အနံၤခီၣ်တ့ၢ်လီၤ ကီၢ်ကၠီ ဝ့ၢ်ဖါတံၢ်, ဝ့ၢ်ဖါတံၢ်, နမၤနီၤလီၤတဲဝဲ, ကစၢ်အိၣ်ယၤ, သးတနၢ်ဝါဖါတံၢ်ဟဲဟးအိၣ်သကိးနၤ ဖါတံၢ်ကွၢ်နၤတဘၣ်လၢၤလၢဖိဒိၣ်ဒီး ဖိဒိၣ် ဖိဒိၣ်, ဒီးတမံၤတမံၤန့ၣ် ဟဲထီၣ်သ့တဲဝဲဒၣ်. တဘျီန့ၣ် တနၢ်ဝါန့ၣ် လဲၤထီၣ်ဝဲဟံၣ်ပူၤန့ၣ်လီၤ. တနၢ်ဝါလဲၤထီၣ်တုၤလၢဟံၣ်ပူၤလီၤဒီး ထုးထီၣ်ဝဲဒၣ် ခွဲးတူဝဲၢ်တူခံဒုနီၤ အံၤဖါတံၢ်တဲဝဲဒၣ်, အဝဲ သးတၢ်ခံဒုန့ၣ်မ့ၢ်တဲဝဲဒၣ် တၢ်မၤန့ၢ်နၤတဲဝဲဒၣ်, အပှၤဘၣ်ပီနၤတဲဝဲ, ပှၤဝဲ စံးဘျုးစံးဖှိၣ်ဒၣ် မိၤဆိအတၢ်ခံဒုန့ၣ်ယ့နီၤ ဘီသိၣ်ဒုလၢထွံၣ်ဖးဘီဒုန့ၣ် စံးဘျုးစံးဖှိၣ်ယ့နီၤ ပှၤ တၢ်ခံဒုဖးကျၢၤနၤတဲဝဲဒၣ်, ဟးပှဲၤဘျီလီၤန့ၣ်ဒုး ပှၤအီၣ်ဘၣ်ကသူဟီၣ်ဘီၣ်မးမၤနၤတဲဝဲဒၣ်, ကဲ ဖါတံၢ် တမံၤတမံၤ အဝဲဖိဒိၣ်တဲဝဲ တမံၤတမံၤဒီး ဖါတံၢ်ဒုးကဖီတ့ၢ်အီၣ်က့ၤနတၢ်ဒ်တဲဝဲဒၣ်. တဘျီန့ၣ် အဝဲသ့ၣ်န့ၣ် ဖီတ့ၢ်အီၣ်တၢ်န့ၣ်နီၤ, ဂ့ၤအီၣ်ဝဲဒၣ်ခဲန့ၣ် တဖံးအဘျီဒီး အဝဲ မ့မ့ၢ်တနၢ်ဝါန့ၣ် ဘူၣ်လီၤဝဲဒၣ်ထွံၣ်ဒီးဘီသိၣ်ခံဒုန့ၣ် ဆၣ်မူမူနီၢ်နီၢ် ပျဲအီၣ်ပျဲအီဝဲန့ၣ်နီၤ. ပှၤ ကဲ ဖိဒိၣ်ဧၢ တဲဝဲဒၣ် အံၤဒုးနဟဲဒုးဘၣ်စၢၤဘၣ်ကတီၢ်နၤဒီး ဘၣ်ပိာ်လီၤနၤ အံၤဒုး ဘၣ်တၢ်ဂ့ၢ်ကီအိၣ်ထီၣ်တစဲးဖိနၤ ဖါတံၢ်ဒုးလိၣ်အတၢ်မၤစၢၤနၤတဲဝဲဒၣ်, မ့ၢ်တမံၤတမံၤဒီး နမၤစၢၤဖါတံၢ်သ့ယၤ မ့ၢ်နဆိကမိၣ်ဆိကမးယလဲၣ်ဖိဒိၣ်, ဒီးမၤစၢၤဒီးမနုၤလဲၣ်ဖါတံၢ်တဲဝဲဒၣ် အဃိန့ၣ် တမံၤတမံၤဒီး ကဲတဲပျးဝဲသ့ၣ်တဲဝဲဒၣ် အပှၤတမ့ၢ်ဘၣ် တဲဝဲဒၣ် ထွံၣ်မံၤတဒူၣ်န့ၣ် ဒုးအိၣ်ဒီးဖဲလဲၣ် တဲဝဲဒၣ် ထွံၣ်မံၤသ့ၣ်တဖၣ်န့ၣ် အတၢ်ဟဲလီၤအီၣ်ညါပှၤဒူဖိတဝီဖိသ့ၣ်တဖၣ်န့ၣ်နီၤ အထိၣ်ဒ့ၣ်ဆီဒ့ၣ်န့ၣ် ဟဲလီၤအီၣ်မးမးတဲဝဲဒၣ်, သးလူၤမၤတၢ်န့ၣ် တဘျီဘျီယၤ သးခးန့ၢ်မးတဘျီတဒုခံဒု တဘျီဒုခံဒုန့ၣ် ဘၣ်ဆၣ်သနာ်က့ အတၢ်သ့ၣ်တဖၣ်န့ၣ် အအိၣ်ဒီဒူၣ်ဘျီဒီး ခးတလၢာ်ထီၣ်ထီၣ်တဲဝဲဒၣ် မ့ၢ်သးကဘၣ်မၤယဲလဲၣ်န့ၣ် သးဆိကမိၣ်လၢလီၤခိၣ်နူာ်တပီၢ်ဘၣ်ဒီး တမံၤတမံၤဒီး နကဲဆိကမိၣ်ဆိကမးယဲလဲၣ်ဖိဒိၣ် တနၢ်ဝဲဒၣ် တၢ်လၢထွံၣ်မံၤသ့ၣ်တဖၣ်န့ၣ် တဲဝဲဒၣ် အတၢ်ဟးဃုအီၣ်ဆၣ်န့ၣ်နီၤ အတၢ်ဟးဒီဖှဲးဒီဖှဲးလီၤ တဲဝဲဒၣ် အဃိန့ၣ်ဒီး အတၢ်အါတလၢ ကီဒိၣ်မးလၢပကနီၢ်စံၣ်အီၤလီၤ တဲဝဲဒၣ် ဘၣ်ဆၣ်သနာ်က့ဒီး မ့ၢ်ထွံၣ်မံၤသ့ၣ်တဖၣ်န့ၣ် အတၢ်ဟဲကျဲဖဲလဲၣ်ဖါတံၢ်, တယာ်တဘၣ်အံၤဘၣ် တဲဝဲဒၣ် ထွံၣ်မံၤသ့ၣ်တဖၣ်န့ၣ် ဘၣ်ဒီးအတၢ်အိၣ်လၢ ပှၢ်ကျါဒီး လူၤအီၣ်ဆၣ်တဘၣ်လီၤ ဟဲတိၢ်လၢညီဒူတဝီဒီးမ့ၢ် ဟဲလူၤအီၣ်ထံၣ်အတၢ်အီၣ်တၢ်အီလီၢ်ဘၣ် ပှၤတဲတဘၣ်ယံၤဘၣ် တဲဝဲဒၣ် ဘၣ်မနုၤအဂၤတမံၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ဂၢၤဃာ်ဝဲထိၣ်ဆီသ့ၣ်တဖၣ်န့ၣ်နီၤ ကရၢဃာ်ဝဲမုာ်မုာ်နီၢ်နီၢ်လီၤနီၤ ဘၣ်ဆၣ်သနာ်က့ အတၢ်သ့ၣ်တဖၣ်န့ၣ် ဟဲမၤဝဲန့ၣ်ဒံး တဲဝဲဒၣ် အဃိန့ၣ် မၤကယဲၢ်လဲၣ်ဖိဒိၣ် တနံၤတမံၤဒံးဘၣ်ဒီး ပကတဲတၢ်ဂ့ၢ်တၢ်ကျိၤ ပကဆိကမိၣ်ဒီးခဲဂီၤတပဲာ်သ့ၣ်ဖါတံၢ် တဲဝဲဒၣ် တဘျီန့ၣ် အဝဲသ့ၣ်ခံဂၤန့ၣ် တဲဆ့ၣ်နီၤတဲသကိးတၢ်ဃဲ ဃဲဃဲအီၣ်ပၠးလဲၣ်သ့တကွံာ် တကွံာ်တကွံာ်နီၤနီၤ အထွံၣ်ခံ အတၢ်ခံဒုန့ၣ် ဆ့ၣ်နီၤကွၢ်ဝဲဒၣ်အကစၢ်တဲတၢ်န့ၣ်နီၤ အကစၢ်မ့ၢ်တဲတမၤစိးဝဲဘၣ်ခံဂၤန့ၣ် အတၢ်ကျၢၤန့ၢ်ဂၤဒ်နီၤ မ့ၢ်ယနီၢ်ဆံးခါဒီး အခီၣ်ထီၣ်ခံဘၣ်ကျိးလံနီၤ တဘျီဒီး အဝဲတဲတဲလီၤမုၢ်နၤလီၤမံဝဲန့ၣ်နီၤ မံဒီးတၢ်န့ၣ် ပှဲၤနၢ်ဒုးဘၣ်ဒီးလၢဖးဖီမုၢ်တကွၢ်မုၢ်နီၤ တကၠိဖိန့ၣ် ထွံၣ်တဒုန့ၣ် မီသီၣ်န့ၣ်နီၤ မီသီၣ်လၢပှၢ်တနၢ်ဝါန့ၣ်ဂဲၤထၢၣ်လံနီၤ တနၢ်ဝါဂဲၤထၢၣ်လီၤဒီး အဝဲဒၣ် မ့မ့ၢ်ဖါတံၢ်န့ၣ်ဂဲၤထၢၣ် ဟဲလဲၣ်ဖိဒိၣ် ဒီးထွံၣ်ဖးဘီဒုန့ၣ် တၢ်မီမနုၤလဲၣ် အသ့ၣ်ညါဘၣ်ဖါတံၢ်တဲဝဲ လဲၤစံၣ်ကွၢ်ဘျး တဘျီတနၢ်ဝါကၠီထီၣ်ဒၣ်မံဒီးကျိဝါဒီးလဲၤစံၣ်ဝဲန့ၣ်နီၤ လဲၤစံၣ်ဆိထီၣ်မဲာ်ညါနီၤ မ့ၢ်ဖါတံၢ်ဒ်ကၠီထီၣ်ကျိန့ၣ် ဟဲစံၣ်လၢလီၢ်ခံ ဘျီဝဲလဲၤစံၣ်လူၤဝဲန့ၣ်နီၤ လဲၤစံၣ်လူၤ လဲၤစံၣ်လူၤ အထွံၣ်လၢဘီသိၣ်ဒုန့ၣ် တၢ်ကလုၢ်သီၣ်လၢဝဲဒၣ် ဒ်သိးလၢပှၤထိၣ်ဒ့ၣ်ပှၤဆီကရၢၢ်ကပၤန့ၣ်နီၤ အိၣ်လၢပှၤစံာ်ကပၤန့ၣ်နီၤ လဲၤစံၣ်ဘူးအီၣ်ဘူးလီၤလီၤဒီး နၢ်ဟူဝဲဒၣ်ဖါတံၢ်န့ၣ်ကလုၢ်သီၣ်နီၤ ဟဲဖုသးပှၢ်န့ၣ်ကလုၢ်သီၣ်နီၤ တဲဝဲဒၣ် လီၤကမၢကမၣ်ညါ တဲဝဲဒၣ် လၢထွံၣ်မံၤစဲဒၣ် တၢ်ဟဲလီၤအီၣ်သးထိၣ်ဒ့ၣ်သးဆီန့ၣ် တဲဝဲဒၣ် အတၢ်ဟဲပၢၢ်ထီၣ်ဒီးလၢဘီသိၣ်တဒုလၢထွံၣ်တဒု တဲဝဲဒၣ် အတၢ်ဟဲမၤစၢၤလၢသး တၢ်ဖးလီၤကမၢကမၣ်ညါ တဲဝဲဒၣ် တဘျီတနၢ်ဝါလဲၤတုၤလီၤ တနၢ်ဝါလ့ဝဲဖုလၢဒၣ်မံနီၤ ကဲဖု အဝဲတၢ်ခံဒုန့ၣ်ကဲသးတၢ် ဒီးဖုလံ တၢ်ခံဒုန့ၣ်ကဲတၢ်တဲဝဲ ကဲသးတၢ်တဲဝဲဖုတဲဝဲဒၣ် ဒီးဖုဒိၣ် ဒီးဖုလံတဲဝဲဒၣ် တၢ်သ့တၢ်ဘၣ် တၢ်ဘူၣ်တၢ်ဝံဖးဂ့ၤညါမုာ်တဲဝဲဒၣ် အဃိန့ၣ်ဒီး နဘုၣ်တၢ်ခံဒုန့ၣ် ဘုၣ်ယလဲၣ်တဲဝဲ အတၢ်နၢ်ပၢၢ်ပှၤကညီကျိာ်ဒီးကျၢၤဖးရးညါတဲဝဲဒၣ် ဘုၣ်ကဲန့ၣ် ဘုၣ်ဒ်သိးလၢ ပှၤနီၢ်မၤဘုၣ်န့ၣ် ဖုတဲဝဲဒၣ် ဘၣ်မနုၤဃိ အဝဲသ့ၣ်ခံဒုဒီး ဘီသိၣ်တဒုန့ၣ် နာ်က့သ့ၣ်ဂ့ၤ သးဘုၣ်အီၤလၢအနီၢ်ဆံးခါဂီၤဘ့လ့ခါလၢတၢ်တဖှီၣ်နုာ်ဒံးဘၣ်လံတဲဝဲဒၣ် အဃိန့ၣ် အဂုၤအဂၤသ့ၣ်တဖၣ်န့ၣ် အကစၢ်ဂုာ်ကျဲးစၢးမၤလိက့ၤဝဲန့ၣ်တဲဝဲဒၣ် တဘျီဒီး ဖါတံၢ်န့ၣ်ဟဲတုၤမးယလီၤနီၤ ဖါတံၢ်န့ၣ်ဟဲတုၤလီၤဒီး ပှၤ မ့မ့ၢ်လၢထွံၣ်လၢဘီသိၣ်ခံဒုန့ၣ် လူၤအ့ၣ် လူၤနီၤက့ၤဝဲဒၣ်ထွံၣ်မံၤသ့ၣ်တဖၣ်နီၤ တကၠိဖိထွံၣ်မံၤသ့ၣ်တဖၣ်တၢၢ်လီၤမၢ်ပ့ၤနီၤနီၤ ဒီးဖဲလဲၣ်ဖါတံၢ် ဖုတဲဝဲဒၣ် ဒီးထွံၣ်မံၤတၢ်ဟဲလီၤကျဲဒီးဖဲလဲၣ်တဲဝဲဒၣ် တၢ်သ့ၣ်ညါဘၣ်တဲဝဲ ဖိဒိၣ် ဖုလံၤတဲဝဲဒၣ် အတၢ်ဟဲလီၤအီၣ်သးတၢ်န့ၣ် ကိးမုၢ်ဟါ ကိးမုၢ်ဟါလီၤတဲဝဲဒၣ် ဒ်သးတယာ်တဘၣ်လီၤမ့ၢ် အတၢ်ကဟဲက့ၤကဟဲက့ၤတယာ်တဲဝဲ ဘၣ်နီတမံၤတဲဝဲ ဖုတမံၤတမံၤဒီး ပကမၤစၢၤထီၣ်ဝဲနၤတဲဝဲဒၣ် တဘျီန့ၣ်တနၢ်ဝါန့ၣ်နီၤ အိၣ်ဒီးဖဲန့ၣ်ခံသီဧါသၢသီနီၤနီၤ ပကတဲတ့ၢ်မးနီၤ မ့မ့ၢ်လၢအထွံၣ်လၢဘီသိၣ်ခံန့ၣ်ဒုး အတၢ်ဟးစၢ်မူဒါမးမးလီၤနီၤ တနၢ်ဝါဟ့ၣ်လီၤမူဒါနီၤ ဟးစၢ်ဝဲတဝီတဖျၢၣ်န့ၣ်နီၤ ဟးစၢ်ဝဲထွံၣ်မံၤမ့ၢ်ဟဲလီၤန့ၣ် လူၤအ့ၣ်ဝဲ လူၤနီၣ်ဝဲ ထွံၣ်မံၤမ့ၢ်ဟဲလီၤ လူၤအ့ၣ်လူၤနီၣ်ဝဲကိးဘျီဒဲးလီၤ ယံာ်ထီၣ်ယံာ်ထီၣ်လီၤဒီး ခဲန့ၣ်ခံသီသၢသီလီၤဒီး ထွံၣ်မံၤသ့ၣ်တဖၣ်န့ၣ် နကသ့ၣ်ဂ့ၤ ပှၤ ဟဲလီၤအီၣ်တၢ်တန့ၢ်အိၣ်လီၤဘီသိၣ်လၢထွံၣ်တၢ်မၤတၢ်လီၤဘၣ်ဒီး ကနၣ်ဝဲစံတပျဲလၢၤဝဲ အိၣ်တၢ်လီၤမၢ်ကန့ၣ် ခံဒုသၢဒု, လွံၢ်ဒုယဲၢ်ဒု ယံာ်လီၤတၢ်တဟဲလီၤဒီး တၢ်က့ၤထီၣ်လၢပှၢ်ပူၤဒီး တၢ်ဟဲလီၤနီတဘျီလၢၤဒီး ပှၤတဘျီန့ၣ်ဒုး ပှၤဒူဖိတဝီဖိအိၣ်ဖဲတဝီပူၤသ့ၣ်တဖၣ်န့ၣ်နီၤ ဒီးသူၣ်ခုသးခုဒီးထံၣ်န့ၣ်နီၤ ပှၤအဲၣ် ပှၤပတြၢၤ ပကတဲမးနီၤ ပှၤပတြၢၤဖဲသ့ၣ်ထဲဝဲဒၣ်ပှၤခံဒုန့ၣ်နီၤ ပှၤလိၣ်တဲလၢၤဘၣ်နီၤ ပှၤအဲၣ်ပှၤကွံအီၤဂ့ၤမး တၢ်ပှၤဒူဖိတဝီဖိသ့ၣ်တဖၣ်န့ၣ်ဒုး တၢ်အီၣ်တၢ်အီအိၣ်မနုၤလဲၣ်နီၤ. ကယဲၢ်မ့ၢ်တၢ်အီၣ်တၢ်အီအိၣ်န့ၣ်နီၤ ပှၤဟဲကၠီၤစဲန့ၢ်ဝဲတၢ်ခံဒုန့ၣ် ထီဘိနီၤ တနံၤမးတလိၤဘၣ်နီၤနီၤ ပှၤအဘျုးအဖှိၣ်န့ၣ် ဆၣ်ဖိကီၢ်ဖိဒီးအဘျုးအဖှိၣ်ဒီး တၢ်ကျၢၤကဲဒုး ပှၤတသးပ့ၤနီၣ်ယံၤဘၣ်နီၤနီၤ. တဲလီၤဝဲန့ၣ် အိၣ်ဝဲန့ၣ်ပှဲၤတၢ်တနွံလၢၤလၢ တနၢ်ဝါန့ၣ် ဘူးထီၣ်ကက့ၤလံနီၤနီၤ ပှၤတဘျီန့ၣ် မုၢ်ဆ့ၣ်ထီၣ်ကဒီးတဂီၤနီၤ မုၢ်ဆ့ၣ်ထီၣ်တဂီၤန့ၣ် ပှၤဖါတံၢ်အိၣ်တဂၤန့ၣ် ဟဲစံၣ်နီၤ ဟဲစံၣ်တူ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  ဟဲတံၢ်တုၤဖါတံၢ်မိၤဆိန့ၣ် ကီၢ်တၢ်ကီဝဲဖး sorry ကီဝဲဒိၣ်ဖု ဝဲဒိၣ်ဖု ဒိၣ်ဖုမံဂဲၤထီၣ်ယၤတဲဝဲ ပှၤတဘျီန့ၣ် ဖါတံၢ်န့ၣ်ဂဲၤထီၣ်ဝဲန့ၣ် ဒီး အိၣ်ဒိၣ်ဖုဒီးအိၣ်ကၠိဖိဒီး ဒီးဖီလီၤ ဒိၣ်ဖု နဟဲစံၣ်မၤဂီၤနီၢ်ကမနုၤဒုးတၢ်ဂ့ၢ်တၢ်ကျိၤကဲသးလီၤ. အပှၤတယၤတဘၣ်ဘၣ်တဲဝဲဒၣ် အံၤဒုးနလဲၤကွၢ်စၢ်ဘၣ်ဒ်တဲဝဲဒၣ်လၢ သးစ့ၤခံလီၤန့ၣ်ဒီး ဒိၣ်ဖု မဟါတကိးဒီးသးစၢဃာ်သးကျီၢ်ခံဒုဖဲန့ၣ်ဒီး အံၤမုၢ်ဆၢထၢၣ်ဂီၤခီဒီး သးလဲၤကွၢ်သးကျီၢ်ခံဒုန့ၣ်ဒီး သးတထံၣ်လၢၤ မ့ၢ်တၢ်ဖိတၢ်လံၤဟဲအီၣ် မ့ၢ်ဘီၣ်သိၣ်ဟဲမၤတၢ်အီၤဒ်တယၤတဘၣ်ဘၣ်တဲဝဲ တမံၤတမံၤနလဲၤကွၢ်စၢ်ဘၣ်ဒ် တၢ်ခံဒုန့ၣ် တၢ်သးဘုၣ်မၤကျိလိာ်ကဒိၣ်န့ၣ် ပှၤသးဘၣ်ဟ့ၣ်လီၤမၤသးသးပှၢ်သပှၢ်ကတၢၢ်တဲဝဲဒၣ်. ဒီးတမံၤတမံၤသးကလဲၤထံၣ်တဲဝဲ အဝဲဒိၣ်ဖုတဲဝဲ ကဲဖိဒိၣ် နကလဲၤပျးဖါတံၢ်ခံယၤတဲဝဲဒၣ်. ဒီးဖါတံၢ်ဒီး သးမ့ၢ်ဘၣ်လဲၤ အဝဲသးကလဲၤကွၢ်စၢ်ဘၣ်တထံၣ်တဲဝဲ တမံၤတမံၤဝဲဒီး တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးဒီး ပမၤစၢၤဒီးထံက့ၤကီၢ်ထံကသ့ဝဲ. ဒီးတၢ်အံၤမ့ၢ်ဖိဒိၣ်နက့ၤလၢၤဘၣ်နီၤ. တဲဝဲဖါတံၢ်ဧၢ တဲဝဲ အဂၤတမံၤဒီး တၢ်ဆၢကတီၢ်အိၣ်ဒံးဒီဒူၣ်ဒီးမၢတဲဝဲဒၣ်. အဂၤတမံၤလၢသးစဲးပူၤဒီး သးဖျးဟီၣ်ခိၣ်သးဖျးထံဘီန့ၣ်ဝံၤလၢာ်လံတဲဝဲဒၣ်. ဘၣ်ခိးဒီးလၢမူခိၣ်စူၤလီၤနီၢ်တလါတလါမး တလါတလါဘျဲၣ်မးနီၤ သးကဘၣ်ထဲးက့ၤတဲဝဲဒၣ်တဲဝဲဒၣ်. ကဲ ပလဲၤတခီတဲဝဲ တဘျီန့ၣ်ကၠီၤထီၣ်ကျိကၠီၤထီၣ်ဝဲန့ၣ်လဲၤဝဲန့ၣ်နီၤ. လဲၤလဲၤတုၤဖဲ ဖါတံၢ်န့ၣ် စၢဃာ်ကျီၢ်လီၢ် ဖါတံၢ်နဲၣ်ပၠးလီၤလံ ပှၤ တဘျီဖါတံၢ်မိၤဆိတဲဒၣ် တၢ်အံၤဒိၣ်ဖု မ့ၢ်တဲလၢဆၣ်ဖိကီၢ်ဖိဟဲအီၣ်နကျီၢ် ဟဲအီၣ်နကျီၢ်သ့ၣ်မတၤဒီး အခီၣ်လီၢ်ဒီးကဘၣ်ပာ်တ့ၢ်ဝဲယဲနီၤနီၤ အံၤတၢ်ခီၣ်လီၢ်တအိၣ်နီတမံၤ မ့ၢ်ဘၣ်တဲဘီၣ်သိၣ် မ့ၢ်ဟဲအီၣ်သ့ၣ်မတၤ ဘီၣ်သိၣ်ခီၣ်လီၢ်ကဘၣ်အိၣ်က့ၤ ဒီးခီၣ်လီၢ်တအိၣ်ယံၤဘၣ်. မ့ၢ်တဲဒ်သိးဆၣ်ဖိကီၢ်ဖိလၢအဂုၤအဂၤ မ့ၢ်ဟဲမၤပျံၤနကျီၢ်သ့ၣ်မတၤဒီး နကျီၢ်မ့ၢ်စံၣ်သ့ၣ်မတၤအပျံၤ မ့ၢ်သီၣ်တဲာ်ဒီးအပျံၤကၠီၤခံကဘၣ်အိၣ်တီၢ်တကုာ်ကုာ် တၢ်တအိၣ်တီၢ်နီတမံၤတၢ် ကဲလဲၣ်ဖိဒိၣ်တနၢ်ဝါ ဆိကမိၣ်ဆိကမးယဲလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဆိကမိၣ်ဆိကမးဒ်တဘၣ်ဘၣ်နီၤ တၢ်ဟးတၢ်ဖးလီၤဆီနီၤ ဖါတံၢ်တဲဝဲဒၣ် ဒ်သိးနတဲအသိးန့ၣ်နီၤ မ့မ့ၢ်ဒ်သိးဆၣ်ဖိကီၢ်ဖိ ဒ်သိးဘီၣ်သိၣ်သ့ၣ်မတၤ မ့ၢ်ဟဲအီၣ်တွံၢ်ကျီၢ်သ့ၣ်မတၤဒီး အခီၣ်လီၢ်လၢကဘၣ်ပာ်တ့ၢ်ဝဲယဲ အတၢ်အံၤ တၢ်ဟးတၢ်ဂ့ၢ်ကီဒီးယဲနီၤ တဲဖိဒိၣ် ဖါတံၢ်တဲဝဲ ပှၤမ့ၢ်ဖါတံၢ်လၢကျီၢ်လီၤမၢ်န့ၣ် တယၤတဘၣ်နီၤ ပှၤဧၢ တၢ်အံၤဘၣ်ဒီးသးကျီၢ်ခံဒုဒုစိဃီၤလံဧါသၢနီၤနီၤ တဲဝဲဒၣ် ပှၤသူၣ်တမုာ်သးတမုာ်ယံၤဘၣ်နီၤနီၤ တဘျီန့ၣ် ဖါတံၢ်န့ၣ် ဖါတံၢ်မိၤဆိန့ၣ် ဟ့ၣ်ဂံၢ်ဟ့ၣ်ဘါန့ၣ် တဲဝဲဒၣ်ဒိၣ်ဖု တဲဝဲတမံၤတမံၤဝဲလၢဆိကမိၣ်ဆိကမးဘၣ်တဲဝဲဒၣ် အဃိန့ၣ်မ့ၢ် နဘံနကျီၢ်န့ၣ် တကျၢၤဘၣ်ဟီ မ့ၢ်အပျံၤတပျၢ်လီၤမၢ်ဟီ တဲဝဲဒၣ် ကဲတမံၤတမံၤဝဲဒီး ခဲမုၢ်ဆ့ၣ်မး ပကဟးစၢ်ကွၢ်န့ၣ် တၢ်လၢပှၢ်ပူၤဒ်တဲဝဲဒၣ် ဒိၣ်ဖုဧၢ ဘၣ်နီတမံၤဘၣ်တဲဝဲဒၣ် ကဲ အဝဲဒၣ်ထဲနဟဲကွၢ်စၢၤသးန့ၣ် သးဘၣ်စံးဘျုးနၤဖးဒိၣ်လံတဲဝဲဒၣ် တဘျီန့ၣ် အဝဲသ့ၣ်န့ၣ် တဲသကိးခဲန့ၣ်တဖျၢၣ်ဘျီဒီး အဝဲသ့ၣ်န့ၣ်ဟဲက့ၤန့ၣ်နီၤ ဟဲက့ၤဟဲက့ၤတချုးတုၤဒဲဒ်ဒီး လၢဖါတံၢ်န့ၣ် ဖါတံၢ်အဖဲကျီၢ်လီၤမၢ်န့ၣ် အဒဲန့ၣ်နီၤ တကၠိဖိန့ၣ် အထွံၣ်မီၤတၢ်သီလံနီၤ ကွၢ်န့ၣ်ကၠိဖိလီၤဒီး တနၢ်ဝါနၢ်ဟူဝဲ တၢ်ခံဒုန့ၣ် တၢ်မီၤမနုၤန့ၣ် အဝဲဟဲက့ၤဝဲန့ၣ် ဟဲက့ၤဟဲက့ၤတၢ်ခံဒုန့ၣ် ဟဲက့ၤထံၣ်အကစၢ်လီၤဒီး ဝဲကျ့ၤကျိကစၢ်လီၤလဲၤမီၤလီၤ လဲၤမီၤတနၢ်ဝါဒီး နသုခံဒု နသုကညီၤ နသုမီၤမနုၤလဲၣ်တဲဝဲဒၣ် တဘျီတနၢ်ဝါလဲၤလီၤကွၢ်ဝဲန့ၣ် တနၢ်ဝါကွၢ်ဒီး အိၣ်လၢ မီၤအ့ၣ်ဒ်သိးညၣ်သိးလီၤကၠီနီၤ ကဲမးဂီၤဂီၤ ပှၤ တနၢ်ဝါန့ၣ် ပှၤတဘျီညါအံၤဒ်နသုခံ နသုမီၤပှၢ်တုၤလၢမီၤအ့ၣ်မးတၢ်တဲအီၤ တဘျီဒီးဖါတံၢ်ဖဲကျီၢ်လီၤမၢ်န့ၣ် ဟဲက့ၤန့ၣ် ဟဲလၢဖိဒိၣ် တၢ်ခံဒုန့ၣ်အမီၤမနုၤလီၤတဲဝဲ အမီၤတၢ်နီတမံၤဒီး အတၢ်မီၤလၢနမီၤအ့ၣ် အတၢ်မီၤဝဲဒၣ်ညၣ်သိးအ့ၣ်လီၤတဲာ်မးဒီး အဝဲဒၣ်ဖါတံၢ် ဒီးဖိဒိၣ်သးတအီၣ်မီၤဘၣ်တဲဝဲဒၣ် တၢ်မီၤအ့ၣ်ဖဲနထံၣ်ညၣ်သိးအ့ၣ်ခီန့ၣ် တမ့ၢ်သးတၢ်ဘၣ်တဲဝဲဒၣ် တဘျီဒီးတနၢ်ဝါဒီး တမ့ၢ်တၢ်ဖါတံၢ် တမ့ၢ်သးတၢ်ဘၣ်တဲဝဲ သးတအီၣ်မီၤဒီးတဲဝဲဒၣ် တနၢ်ဝါန့ၣ်ဆိကမိၣ်ဒီး တၢ်လီၤတိၢ်လီၤဆီအံၤနီၤ တဘျီဖါတံၢ်ဝဲဒၣ်တဂၤနီၤဒီး ဟဲက့ၤတုၤလီၤဒီးကဲ တၢ်တဲအီၤန့ၣ်တဲဒၣ် ကဘၣ်ဝဲဒူဖိတဝီဖဲအဂုၤအဂၤခိၣ်ဃၢၤသ့ၣ်တဖၣ် တၢ်လဲၤကွၢ်ကျီၢ်လၢနီၢ်ကျီၢ်ဒီးဟဲက့ၤဒီး ဘၣ်လီၢ်ဘၣ်တဲာ်ဒီးစၢၤက့ၤမီၤလီၤတဲာ်ယဲနီၤ သးဆိကမိၣ်လၢတၢ်ဂ့ၢ်တၢ်ကျိၤတအိၣ်နီတမံၤဘၣ်တဲဝဲဒၣ် အဝဲသ့ၣ်တဲသကိးက့ၤန့ၣ် ဖျါလီၤတီပြးလီၤ အဝဲသ့ၣ်န့ၣ်ဟဲက့ၤဝဲလၢမိၤဆိဖါတံၢ်န့ၣ်ဟံၣ်န့ၣ်နီၤ. ကဲနီၤ ပဝဲဒၣ်ပှၤကနၣ်ဖိနီၤ ဒီပုၢ်ဒီဝဲၢ်မုၢ်အဖါတံၢ်သ့ၣ်နီၤ ဘၣ်ဃးလၢတနၢ်ဝါဒီးအကူးသၢကူးတကူးဒီး ပကမၤပတုာ်ဘၣ်စၢၤဖဲတစဲးဖိတၢ်နီၤနီၤ. အဃိန့ၣ်ဝံသးစူၤနီၤနီၤ ဘၣ်သ့ၣ်သ့ၣ်ဒီးကဖုၣ်ဝဲတစဲးဖိနီၤနီၤ. ဘၣ်မနုၤဃိန့ၣ် ပတၢ်ဆၢကတီၢ်တအိၣ်လၢၤဘၣ်နီၤ. အဂၤတမံၤဒီး ပှၤဆှၢန့ၢ်အတတုၤဒီး ပှၤဆှၢန့ၢ်အတထဲဒီး ယဘၣ်တဲပၠးန့ၢ်သုပှဲၤပှဲၤယလီၤနၤနီၤ. အဃိတမံၤတမံၤဂ့ၤဒီး ပတၢ်ဆၢကတီၢ်လၢာ်လံနီၤ ပကတိၢ်လိာ်သးလၢခံကဒီးတနံၤနီၤနီၤ. အဃိန့ၣ်ဒုး မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤနီၤ. တၢ်ဘျုးလီၤ.